Welcome to Saw Karen Storybook. ကဲ ကဲ ဂီၤနံၤဟါနၤလၢအဂ့ၤကိးဂၤဒဲး ဒီပုၢ်ဒီဝဲၢ်သ့ၣ် ပှၤဒိကနၣ်တၢ်ဖိသ့ၣ်တဖၣ်, ဒီးတကတီၢ်ညါဒ်ပဟဲက့ၤတိၢ်နီၣ်လီၤကဒီးပသးသီတဘျီကဒီးလံ ဒီး SK Karen Story န့ၣ် အဃိန့ၣ်ဒီး တၢ်တကတီၢ်ညါဒ်ယဟဲက့ၤန့ၣ်ဒီး ယကတဲပျးန့ၢ်ကဒီးသု ဘၣ်ဃးလၢ တၢ်ဂ့ၢ်လၢညါလၢပျၢၤလၢမိၤဆိတဖျၢၣ် အဃိန့ၣ်ဒီးမိၤဆိတဖျၢၣ်အံၤန့ၣ်န့ၣ်နီၤ အဝဲဒၣ်ဒီးမိၤဆိဖးဒိၣ်တဂၤ ဘၣ်တၢ်ကိးမံကိးသးလၢမိၤဆိဖးဒိၣ်စီၤဒူ, မိၤဆိဖးဒိၣ်စီၤဒူ, တၢ်လၢမိၤဆိဖးဒိၣ်စီၤဒူန့ၣ် အဂ့ၢ်အကျိၤဒ်ကမၤဝဲဒၣ်ဒ်လဲၣ်, ပတမၤယံာ်မၤနီၢ်တဲထီတၢ်လၢၤဘၣ်, ပတခိၣ်စနူၤခိၣ်စနါလီၤတၢ်လၢၤဘၣ်, တၢ်ဂ့ၢ်တၢ်ကျိၤလီၤတိၢ်လီၤဆီမ့ၢ်အိၣ်ဒီး ပကတဲအီၤလၢ ပူဖိမ့ၢ်ကတၢၢ်မးလီၤနီၤ. ဒီးပကလဲၤလၢ မိၤဆိစီၤဒူအဂ့ၢ်အကျိၤအတၢ်ဃဲန့ၣ်လီၤ. ပှၤနၤတၢ်တဲဝဲလၢ ပျၢၤလၢညါတဘျီ, တၢ်တဲဝဲပှၤမိၤဆိဖးဒိၣ်ဝဲတဂၤ, မိၤဆိဖးဒိၣ်တဂၤန့ၣ် ဘၣ်တၢ်ကိးမံကိးသးလၢမိၤဆိစီၤဒူ, မိၤဆိစီၤဒူနၤဧၢ, ဒီးတၢ်တဲဝဲတၢ်လၢမိၤဆိစီၤဒူတဂၤန့ၣ် ဒူတပှၢ်တၢၢ်စ့ၢ်လီၤ. ဒီးတၢ်တဲဝဲဒူနာ်က့န့ၣ်န့ၣ် မ့ၢ်ဘၣ်ဃးလၢဒံၣ်ဖိဖိလံၤဖိမါ အပှၤဒူဖိသဝီဖိနီၤ တမူတကိးခိၣ်ဃၢၤန့ၣ် ပှၤကဟုကယာ်ဝဲလၢလၢပှဲၤပှဲၤက့ၤလီၤနၤဧၢ, ဘၣ်ဃးလၢတၢ်တိစၢၤမၤစၢၤမ့ၢ်ဂ့ၤ လၢတၢ်အီၣ်တၢ်အီ လၢဟးဃုခးအီၤတၢ်မ့ၢ်ဘၣ်သ့ၣ်ဂ့ၤ, ဟ့ၣ်အီၤဝဲက့ၤတခီတဘျီ ဖဲန့ၣ်သ့တၢ်မံၤတၢ်မီၤ. အဃိန့ၣ်တၢ်လၢပှၤမိၤဆိစီၤဒူန့ၣ် အါဒၣ်တက့ၢ်လၢပှၤအဲၣ်ဘၣ်ကွံဘၣ်အီၤလီၤ, ဒီးဟံၣ်ဖိဃီဖိန့ၣ်. အဃိန့ၣ်ဒီးပှၤ နမိၤဆိစီၤဒူန့ၣ် အဝဲဖဲးအီၤဝဲခုးမၤအီၤဝဲသံးန့ၣ် ပှၤတၢ်ဆၢကတီၢ်န့ၣ် လဲၤတရံးသးတနံၤဝံၤတနံၤ တသီဝံၤတသီနၤဧၢ, ပှၤတၢ်တဲဝဲမိၤဆိစီၤဒူတဂၤန့ၣ် တကဲကဒီးပှၤကညီလၢမိၤဆိကလီကလးပှၤကညီမုၢ်ဆ့ၣ်မုၢ်ဂီၤက့ၤဘၣ်. မ့ၢ်ဘၣ်ဃးလၢနၢၤခူဂ့ၤပှၤဂ့ၤဒီး လီၤတံၢ်လီၤဆဲးက့ၤလီၤ. တၢ်လဲၤခီဖျိလၢခူပူၤပှၢ်ပူၤဒီဒူၣ်ဒီထၢညါနၤဧၢ, မိၤဆိစီၤဒူန့ၣ် အဝဲဒၣ်ဖိခွါတဂၤ, အဖိခွါတဂၤန့ၣ်ဒုး ပှၤတကိးမံၤကိးသးကိးဖျါဝဲဘၣ်, အိၣ်ဒၣ်ဟံၣ်ဖိဃီဖိန့ၣ် အိၣ်ဒၣ်သၢဂၤလီၤ. အဖိခွါတဂၤန့ၣ်ဒုး တၢ်တဲဝဲပှၤ လိၣ်ဘီဘိဒီးဒုးတစဲးကွဲဖိက့ၤလံ, တၢ်မဲာ်သးကဘၣ်ဖဲပှၤနံၣ် 10 ဘျဲၣ်ဘျဲၣ်လီၤ, တဒိးတုာ်ခိၣ်ပှဲၤဒံးဘၣ်. တဘျီန့ၣ်န့ၣ် မိၤဆိစီၤဒူန့ၣ် ဖံးဝဲတၢ်မၤဝဲတၢ်လၢအကစၢ်အဂီၢ်လၢဘၣ်ဃးလၢတၢ်ဖဲးအီၤခုးဖဲးအီၤသံးန့ၣ်တုၤလၢ အနံၣ်ပူၤလါပူၤတဘျီန့ၣ် ပှၤဖးပျဲၢ်ဆိကမိၣ်ဒီးတၢ်ယၤခီယၤခီ, ဖဲလဲၣ်နၤ သးအံၤဒုးသးတဟးအီၣ်ခူအီၣ်ပှၢ်ဘၣ်န့ၣ်ဖးယံာ်လံ. အဂၤတမံၤဒုးပှၤသးကျိာ်ဖိစ့ဖိ, သးဘုဘ့ၣ်ခးသးဒုးအိၣ်, ဘၣ်ဆၣ်သနာ်က့ဘၣ်ဃးလၢတၢ်အီၣ်တၢ်အီအလုၢ်အပှ့ၤတဖၣ်လၢနီၢ်တၢ်နၢဃိနၢပှၢ်တဖၣ်ဒုးအပှၤ တအီၣ်ဘၣ်နီတဘျီလၢၤဘၣ်နၤဧၢ. အဃိန့ၣ်ဒုးတမံၤဂ့ၤတမံၤဂ့ၤပှၤ ကဘၣ်လဲၤအီၣ်ဒီးပှၢ်ထံဂၤသၢ. တဘျီန့ၣ် ပှၤဖးပျဲၢ်န့ၣ် ကတဲာ်ကတီၤထီၣ်ဝဲသးလံ. ကတဲာ်ကတီၤထီၣ်ဝဲထၢၣ်ဖိမီၣ်ဖျီဒုးအမါကၠီ, နဲၣ်ဖျီပှၤဖုပှၢ် နတၢ်န့ၣ် နကတဲာ်ကတီၤထီၣ်နထၢၣ်ဖိမီၣ်ဖိ နကလဲၤဖျီ နကလဲၤအီၣ်ဒီးပှၢ်ဟီနၤ. နီတဘျီဒီးအဝၤန့ၣ်တဲအီၤ ပှၤမုၣ်ပှၢ်, သးကဘၣ်လဲၤအီၣ်ဒီးပှၢ်တဘ့ၣ်ဧါသၢ, တၢ်သးအိၣ်လၢဒူပူၤတဝီပူၤဒုးတၢ်န့ၢ်တၢ်တဘျုးလၢအလါက့ၤလံ ဘၣ်ဃးလၢတၢ်ဖံးတအိၣ်တၢ်မၤတအိၣ် တၢ်ဖံးလီၤဟိတၢ်မၤလီၤဟိန့ၣ် အဃိန့ၣ်ဒီး သးကဘၣ်လဲၤအီၣ်ဒီးပှၢ်တဘ့ၣ်ဧါ. အမါတဲအီၤဒီးပှၤဖုပှၢ် နမ့ၢ်လဲၤအီၣ်ပှၢ်ဒီးဘၣ်နကလဲၤလီၤဘၣ်ပှဲၤနံၤလီၤပှဲၤသီလီၤ ဘၣ်တိာ်ပာ်လၢနဟုသးပှဲၤဘ့ၣ်လီၤ. မၤဖဲန့ၣ်နီၤ ဘၣ်တစှၤဖိန့ၣ်ဘၣ် ပှၤမုၣ်ပှၢ်. တဘျီန့ၣ်န့ၣ် အမါန့ၣ်န့ၣ် ကတဲာ်ကတီၤပာ်န့ၢ်အီၤဘၣ်ဃးလၢ တၢ်အီၣ်တၢ်အီတကပၤနၤဧၢ တၢ်လီၤန့ၢ်အီၤဟုသးဖဲန့ၣ် အတၢ်မၤန့ၢ်အီၤမ့ၢ်တိာ်ပံာ်မ့ၢ်ဃ့ မိၢ်ဂ့ၤသူမိၢ်ဂ့ၤတိာ် ပှၤတဘျီန့ၣ်အမါန့ၣ် ကတဲာ်ကတီၤလီၤန့ၢ်အီၤတၢ်အီၣ်တၢ်အီကၢ် ကၢ်နီၢ်နီၢ်ဘိၣ်န့ၢ်အီၤန့ၣ်တထၢၣ် တထၢၣ်ဖိတထၢၣ်ဝါဘီပူၤန့ၣ် တဘျီန့ၣ်မ့မ့ၢ်လၢ အကစၢ်န့ၣ် ပှၤဝဲနာ်ပၠးဝဲကျိချံနၤဧၢ, ဖဲန့ၣ်ခါဒ်တၢ်တဲဝဲပှၤတသူဝဲပဲပျိလၢၤဘၣ် မ့ၢ်သူဝဲကျိန့ၣ် မ့ၢ်ကျိဆဲးဖီဟါ မ့ၢ်တလိ မ့ၢ်ဘီကၢ်ဆဲးဖီဟါသ့ၣ်ညါဘၣ် မ့ၢ်သူဝဲနၤတိဟါကျိမတၤလဲၣ်သ့ၣ်ညါလၢၤဘၣ် ပှၤတတဲဖျါဝဲက့ၤမး တဲဝဲလၢကျိဒုး တသူဝဲဒုးတမ့ၢ်တီၤပျိလၢၤဘၣ် အတၢ်အိၣ်လၢအချံကၢ်ကၢ်နးနးလီၤနၤဧၢ. တဘျီန့ၣ် ပှၤဖးပျဲၢ်နာ်လီၤပၠးကျိချံလံ တဖျၢၣ် တဖျၢၣ်တဖျၢၣ်တဖျၢၣ်ဒုး ပှၤတၢ်ဒုးအိၣ်ဒုးအိၣ်တအါဘၣ် အတၢ်ကဘၣ်ဖျၢၣ်လၢဆံညါဆံညါန့ၣ်က့ၤအသၢ မ့ၢ်သးပှၤတတဲဖျါဝဲက့ၤဘၣ်. တဘျီန့ၣ် ပှၤကွၢ်ဒုး ကျိချံပှၤသးဒုးအိၣ်အါဒုးတအါလၢၤဘၣ်မ့ၢ် တၢ်မ့ၢ်သးမ့ၢ်ဘၣ်ဃးလၢလဲၤလၢခူပူၤပှၢ်ပူၤတဘျီဂီၤဒုး လၢဒ်ယဲနၤ တဘျီန့ၣ် ပမ့ၢ်တဲလၢအဖုၣ်န့ၣ် ပှၤဝဲကတဲာ်ကတီၤဒီးဝဲကျိချံပှၤသးမူ မူနီၢ်ဝံၤတဘျီန့ၣ် ဆွံလီၤဝဲလၢထၢၣ်ပူၤန့ၣ် ဆွံလီၤဝဲလၢထၢၣ်ပူၤတဘျီန့ၣ် အဖိခွါတဂၤန့ၣ် တၢ်ဟဲထီၣ်လၢအအိၣ်နၤဧၢ, ဟဲပၢ်, ဖျါနလဲၤပှၢ်ပူၤဟါ, ပၢ်ကလဲၤအီၣ်ပှၤနၤ, ဟဲပၢ် နမ့ၢ်လဲၤပှၢ်ပူၤ ယကလဲၤပိာ်ညီနခံတဂၤက့ၤမး, ဟဲ, ဖိခွါ, နညါဘီၣ်ညါကၢ်ဒံး, ဖိခွါတဲ, အိၣ်လၢဟံၣ်, ကွၢ်ထွဲလၢနမိၢ်န့ၣ်, လၢနဖိသၣ်ခွါမ့ၢ်တုၤဂၤမး ပၢ်ကဟးကွဲနၤ ဝဲဘျီလီၤန့ၣ်ဒီး အမါန့ၣ် အတၢ်ဟဲကၠီၣ်န့ၢ်အီၤဘံၣ်ဘ့ၣ်ခါသး ထၢၣ်ဖိမိၢ်ဖိတဖျၢၣ်လီၤဒီး အမါတဲဒီးပှၤဖုပှၢ်, နတၢ်န့ၣ် နကလဲၤလၢခိပူၤပှၢ်ပူၤတဘျီလၢ မ့ၢ်နကျိချံပှၢ်သးအါဒံးက့ၤဧါ, အဝဲတဲဝဲ အၢ ပှၤ ကျိချံပှၢ်သးဒုးအါဒုးတအါထဲန့ၣ်ညါလၢယဘၣ်, အါ ပှၤဖုပှၢ် တၢ်ပလီၢ်ဂ့ၤန့ၣ်တၢ်အူ နကလဲၤတၢ်လၢခိပူၤပှၢ်ပူၤဒီးတက့ညါဒီး နကျိချံပှၢ်သးမ့ၢ်တအါဘၣ်န့ၣ်ကဲ, ကကလဲၤလၢဆဲးနီၤတဘျီ တဘျီန့ၣ် အဝဲလဲၤလၢဆဲးန့ၣ်, တဘျီန့ၣ်ဒီး ဟဲလဲၤမၤန့ၢ်ဝဲအဝၤန့ၣ် ကျိချံပှၢ်သးန့ၣ် ပှၤမၤန့ၢ်ဃီဝဲဒီး မ့ၢ်တၢ်အီၣ်တၢ်အီကိာ်ဖိနီၢ်ဖိစဲကွဲဖိက့ၤ, တဘျီန့ၣ် ဟဲက့ၤဟ့ၣ်လီၤဝဲအဝၤနၤဧၢ, နတၢ်တဲဝဲဖဲန့ၣ်ခါ တၢ်ဆၢကတီၢ်ဖဲန့ၣ်ခါန့ၣ်, အဝဲမၤဝဲလၢ ဒၣ်မံဘိၣ်အံၤ, ဒၣ်မံဘီၣ်သိၣ်ဂီၤတရၢန့ၣ် အသ့ၣ်ညါက့ၤဘၣ် တဲဝဲကမၤဝဲဒၣ်တၢ်ကပီၤတစိၤစိၤယဲၢ်သု, အကတဲာ်ကတီၤန့ၣ် အဝဲဆွံလၢထၢၣ်ပူၤကြူၢ် ဆွံလၢဝံၤလီၤန့ၣ် ပှၤ, တဘျီန့ၣ်ဒီး မုၢ်နံၤအတၢ်လီၤနုာ်လီၤလၢကစၢၢ်ချၢန့ၣ်, ဖီၣ်မ့ၤဖီၣ်ထံဝံၤ, အီၣ်မ့ၤအီထံဝံၤတဘျီန့ၣ်ဒီး ပမ့ၢ်တဲလၢအဖုၣ်န့ၣ်န့ၣ်, ပှၤကတီၤထီၣ်ဝဲသးလံ, လၢတၢ်မံတၢ်ဂဲၤန့ၣ် တဘျီန့ၣ် သုသ့ၣ်နီၣ်ဒီးမါဝၤဒီဖိမိၢ်ဒီဖိပၢ်သၢဂၤန့ၣ်ဒီး မံ မံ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 တုၤလၢ ထိၣ်အိၣ်ဆီအိၣ်တဘျီန့ၣ်, ပှၤဝဲဂဲၤထၢၣ်တဘျီန့ၣ် ဖီအီၣ်ဖီအီတၢ်ဒီးဒံၣ်ဖိဖိလံၤဖိမါန့ၣ်, ပှၤဖီအီၣ်ဖီအီမ့ၤအီထံဘိၣ်ဒီးမ့ၤဘိၣ်ဒီးထံဝံၤန့ၣ် ဖးပျဲၢ်အဲၣ်ဒိးဖီၣ်ဟုဝဲ ပှၤနၢမူနၢဆဲးဝဲအမါလံ, နၤအၢ ကယီသးခိၣ်မ့ၢ်သးလီၤကဲသးယၤဒိၣ်ဒိၣ်သးကိၣ်လိာ်မးဧၢ အဝဲဒုး ယကလဲၤအီၣ်ခူအီၣ်ပှၤလီၤ အိၣ်တ့ၢ်လၢတၢ်လီၢ်ခံဒီး ကွၢ်စူၣ်ဖိသးခွါတဂ့ၤဧါ, တဘျီန့ၣ်ဒီး ပှၤတဲလိာ်ကွဲလိာ်သးမုာ်ယံၤ, ဝံၤတဘျီန့ၣ် အဝဲလဲၤအဲၣ်ဒိးဖီၣ်ဟုဝဲဒၣ်ဖိခွါနၤဧၢ, ကဲဖိခွါ, ဖးနးတိၣ်, အအံၤနအိၣ်တ့ၢ်လၢတၢ်လီၢ်ခံဒီးပၢ်တအိၣ်ဘၣ်န့ၣ်န့ၣ် ကွၢ်ထွဲနမိၢ်မ့ၢ်ကနၤအီၤ, ဖီၣ်တုၤတၢ်အီၣ်တုၤအီတၢ်က့ၤ, ဒီးကၠီထံဖိနိဖိက့ၤ, ကျီန့ၣ်ကၠီသ့ၣ်မုၢ်ဃိဝါ ဖးန့ၣ်ကၠီသ့ၣ်မုၢ်ဃိဝါက့ၤ နၤအၢပၢ်, ထါမတၤအ့စ့ၣ်ပျဲလီၤ ယမၤသ့လီၤ. တဘျီဘျီဒီး ပဝဲနၤတုၤလၢအဝဲမၤလီၤတ့ၢ်ဝဲဖိဒံၣ်ဖိမါဒီးဝံၤတဘျီန့ၣ် ဖးပျဲၢ်စံၣ်လီၤဒီးထီၣ်ဝဲလၢတၢ်လူၤဒီးအဃိတဖၣ်န့ၣ်, နလဲၤဝဲလၢပှၢ်ပူၤတဖၣ်န့ၣ်, လဲၤဒီးလဲၤ, လဲၤဒီးလဲၤ ပှၢ်နၤပမ့ၢ်တဲလၢအဖုၣ်န့ၣ်, နပှၢ်လဲၤဝဲတနံၤဝံၤတနံၤ, တသီဝံၤတသီနၤဧၢ အဝဲပာ်လီၤဝဲသး ပှၢ်ကလဲၤအီၣ်ဝဲပှၢ်ဒီး ကလဲၤဝဲလၢအယံၤလီၤ ဘၣ်မနုၤဃိလဲၣ်. မ့ၢ်လဲၤဝဲလၢအဘူးန့ၣ်သ့မး, မ့ၢ်လဲၤဝဲလၢအဘူးတခီန့ၣ်ဒီး တၢ်ဆၣ်ဖိကီၢ်ဖိနာ်က့တအိၣ်အါလၢၤဘၣ်, တဲလၢဆၣ်ဖိကီၢ်ဖိတအိၣ်အါလၢၤဘၣ်န့ၣ်တဂ့ၤ. လံာ်လူၤတအိၣ်ဃဲလၢၤမး နဃုတဘၣ်လၢၤဘၣ်နၤဧၢ ခူပူၤပှၢ်ပူၤတရၢန့ၣ် ပှၢ်တၢ်ပှၤကညီတၢ် ဒီဒူၣ်ဒီဂီၢ်လီၤဒီး, ဒီးညါဘီၣ်ဒီးညါကၢ်အီၤသ့ၣ်ညါဘၣ်. အဃုခးအီၣ်တၢ်လၢခူပူၤပှၢ်ပူၤဖဲန့ၣ်တရၢန့ၣ် လီၤမုၢ်လီၤလဲၣ်လၢကၠီဒီး, အဝဲဒၣ်ဆၣ်ဖိကီၢ်ဖိမ့ၢ်လီၤတူာ်လၢ ဆၣ်ဖိကီၢ်ဖိဒီးက့ၤအိၣ်လီၤလၢပှၢ်ယီၤပူၤလၢအယံၤယံၤလီၤ. အဃိန့ၣ်န့ၣ် ဖးပျဲၢ်န့ၣ် လဲၤဒီးလဲၤ, လဲၤဒီးလဲၤလဲၤ, လဲၤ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  ပမ့ၢ်တဲလၢအဖုၣ်န့ၣ် ပှၢ်ထီၣ်ဘးဝဲလွံၢ်သီကျဲနၤ. ပှၢ်ထီၣ်ဘးဝဲလွံၢ်သီကျဲတဘျီဒ်န့ၣ် နလဲၤထံၣ်ဝဲလၢတၢ်လီၢ်တကွဲးနၤဧၢ. အဝဲလဲၤထံၣ်ဝဲတၢ်လီၢ်တကွဲးန့ၣ် ပှၢ်ဖးပျဲၢ်ကွၢ်ဝဲယၤခီ, ယၤခီ, တၢ်လီၢ်တၢ်ကျဲတရၢအံၤ ပှၢ်ထိၣ်ဂံၢ်ဆီမံၤန့ၣ် နပှၢ်တဲတသ့လၢၤဘၣ်, တၢ်ပၢခိၣ်လ့ၤပာ်န့ၣ် မ့ၢ်ဟးဝဲအီၤဆါ ဟးကွၢ်အီၤဆါ ဟးဖျါအီၤတၢ်သ့ၣ်ညါဘၣ်. အလီၢ်အိၣ်တလံၤပီၣ်ကးယၤ, တဘျီန့ၣ် ဖးပျဲၢ်ကွၢ်ဝဲအပှၢ်, ဘၣ်ပိာ်ဘၣ်ပိာ်, တမံၤဂ့ၤတမံၤဂ့ၤဒီး ကကဘၣ်ကးကၠီခးညီထိၣ်ဂံၢ်ဆီမံၤ နဝဲအီၤဆါတလၢတရၢယၤလီၢ်ဒံး, ဘီကဲဒၣ်ထိၣ်ဂံၢ်ဆီမံၤန့ၣ် ပှၢ်တၢ်ပှ့ၤဂ့ၤကဒီးက့ၤ, တဲဝဲ နီၢ်လီၤဆီဒၣ်တၢ်လၢထိၣ်ဂံၢ်တရၢန့ၣ်, ပှၢ်တဘျီန့ၣ် ဖးပျဲၢ်န့ၣ် တတဲဝဲပှၢ်ဝဲတမၤပိာ်ဒီးန့ၢ်ဝဲဒၣ် ပကတဲယါလဲၣ်, အဝဲဒၣ်သ့ၣ်လၣ်အူပလၣ်အူန့ၣ် တပူၤတပူၤဒ်သိးလၢကကၠီခးဝဲသ့နီၤ, အဝဲဃုကျီန့ၢ်ဝဲသ့ၣ်တရ့ဝၣ်တရ့, နီၢ်ပာ်ဝဲကၠးကၠးနးနးကဲလီၤ. တဘျီန့ၣ် ပမ့ၢ်တဲလၢဖုၣ်န့ၣ်, ဒ်သိးလၢထိၣ်ဂံၢ်တရၢန့ၣ် နလၢဆီမံၤတရၢနာ်က့န့ၣ် နမုၢ်ဘၣ်မုၢ်ဃ့လီၤန့ၣ် ပှၢ်ဟဲဃုအီၣ်ဃုအီတၢ်ဆါက့ၤလီၤ, နီၢ်ဂီၤခီတဘျီဟါခီတဘျီန့ၣ်, တဘျီန့ၣ် ဖးပျဲၢ်အိၣ်လၢ အဝဲတပိာ်ခးလၢ်န့ၣ်, အဝဲခီဒီးခီ, ခီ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  နကနၣ်ပှၢ် တၢ်တဲဝဲထိၣ်ဂံၢ်ဆီမံၤန့ၣ် တၢ်အါကဒီးက့ၤ, ဖဲန့ၣ် ပှၢ်တၢ်လီၢ်တၢ်ကျဲတရၢန့ၣ် မ့ၢ်တၢ်ဖိလံၤဖိဃာ် မတၤဒုးအသ့ၣ်ညါဘၣ်တရၢသ့ အဝဲခီတဘျီဖိမုၢ်ဘၣ်လီၤန့ၣ်, မုၢ်ဘၣ်လီၤနကနၣ်ပှၢ် ထိၣ်ဂံၢ်တရၢန့ၣ် မ့ၢ်နကွၢ်ဘူၣ်ဝဲလဲၣ်တဲဝဲ, အါမံၤအါထဲလဲၣ်အါထဲလဲၣ်ဒုးတတဲဝဲက့ၤဘၣ်, တဲဝဲထိၣ်ဂံၢ်တရၢန့ၣ် ပီနၤ, ဟဲယိၤနညါပူၤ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 , ပှၢ်ဟဲဃုဝဲအဖျါအီၤဆါလံ, ထိၣ်ဂံၢ်တရၢန့ၣ် ဆီမံၤတရၢန့ၣ်နာ်က့န့ၣ်, တဘျီန့ၣ် ပှၢ်ဖးပျဲၢ်တကျိလၢဘၣ်ဘၣ်န့ၣ် နကနၣ်တဘ့ၣ်အဖီတၢ်ကျိဒီးပအိၣ်ထီၣ်က့ၤလီၤ. ကျိပအိၣ်ထီၣ်ဖဲန့ၣ် ရၤအံၤလီၤဖဲန့ၣ်တဘ့ၣ်, ရၤအံၤလီၤဖဲန့ၣ်တဘ့ၣ်န့ၣ် လၢအဂၤတကျါန့ၣ် ယူညါပူၤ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  လီၤမၢ်လၢကၠီ ခီခီခီ တအါန့ၣ် 2 မံးနံး 3 မံးနံး ဟဲက့ၤယူၤလီၤကဒီးလံ. ဟဲက့ၤယူၤလီၤကဒီးဒီးဖးပျဲၢ်န့ၣ် ကျိပအိၣ်ထီၣ်ကဒီးတထံၣ်န့ၣ်, ဝဲတဘျီန့ၣ် ပမ့ၢ်တဲလၢအဖုၣ်ဒုဒီး အပှၤတၢ်ဆၣ်ဖိကီၢ်ဖိတဂံၢ်ဆၢမံၤတရၢန့ၣ် ပီနၤဧၢ အဝဲတပျ့ၤ, တပျ့ၤဝဲထံၣ်ဘ့ၣ်ထံၣ်ဘ့ၣ်ထံၣ်ဘ့ၣ်န့ၣ် ခးဝဲအတၢ်ယူၤကကဲဟဲက့ၤ ယူၤကကဲဟဲက့ၤ တၢ်မ့ၢ်သးဝဲတအိၣ်ဝဲဖဲတကွဲးလီၤလီၤက့ၤဘၣ်, လဲၤကစီၤဝဲလၢ လၢခီထံထံခီထံထံန့ၣ် တပျ့ၤတပျ့ၤတတဲဝဲပှၢ်တၢ်ဒုးကတ့ၢ်တၢ်လၢ ဖးယံာ်ညါက့ၤနၤဧၢ, တဘျီန့ၣ် ပှၢ်ဖးပျဲၢ်နးကွၢ်ဝဲဃဲဃဲအပပပ မ့ၢ်ဘၣ်ဃးလၢထိၣ်ဂံၢ်ဆီမံၤတရၢဒီး ပှၢ်တၢ်လီၤဆီအါလၢထိၣ်ဂံၢ်တရၢနၤဧၢ, တထံၣ်န့ၣ်ထိၣ်ဂံၢ်တရၢန့ၣ် သးပလၢ်ထံၣ်ပသံဒုးအပှၤအဘ့ၣ်ဒုး 30 ညါမုၢ် ဒီးမ့ၢ်လၢဆီမံၤဒုးပှၤ စှၤဘ့ၣ်ဒုးန့ၢ်က့ၤ, ပှၢ်လၢထိၣ်ဂံၢ်တရၢဒုးအပှၤတၢ်ရၤနၤ ဘ့ၣ် 30 ညါဒုးပှၢ်ဘၣ်ဝံဘၣ်တဘျီ, တမံၤဂ့ၤတမံၤဂ့ၤဒုးပှၢ်တခးလီၤညီဘၣ် အိၣ်ဘှံးအိၣ်သါလီၤညီတဘ့ၣ် ပာ်ခုၣ်ပာ်ကဘၣ်လီၤကျိတဘ့ၣ် တဘျီန့ၣ် အဝဲပာ်ခုၣ်ပာ်ကဘၣ်လီၤက့ၤဝဲအကျိဒီး အိၣ်တုၤလၢမုၢ်နီၢ်ဃ့ၢ်လီၤန့ၢ်အီၤလၢဘၣ်ဖီၣ်တ့ၢ်အီၤတၢ်တဘျီဒီး ဖးပျဲၢ်န့ၣ်ဖီၣ်တ့ၢ်အီၤတၢ်လံ. ဖီၣ်တ့ၢ်အီၤတၢ်ဃဲဃဲတဘျီန့ၣ်န့ၣ် လဲၤထၢပာ်ဝဲထိၣ်ဂံၢ်ဆီမံၤတရၢန့ၣ် ပှၢ်တၢ်တဲဝဲဝံၤဒီးဖဲန့ၣ် ခံဘ့ၣ်သၢဘ့ၣ်ကဲတံၢ်ဂၤဝဲတပူၤဃီ ခံဘ့ၣ်သၢဘ့ၣ်ကဲတံၢ်ဂၤဝဲတပူၤဃီန့ၣ် ပှၢ်တၢ်တဲဝဲထိၣ်ဂံၢ်လၢပျၢၤလၢညါန့ၣ် ထိၣ်ဂံၢ်တမ့ၢ်ထိၣ်ဂံၢ်နဲသိးထိၣ်ကံလံၤဖိဘီကၠီလီၤဖိတမ့ၢ်ဘၣ်. ထိၣ်ဂံၢ်ဘူးနဲသိးဆီဒီဘ့ၣ်ညါနီၤ ပှၢ်ထိၣ်ဂံၢ်တရၢန့ၣ်ဖးဒိၣ်က့ၤလီၤ. တလီၤဆီဒီးဆီမံၤက့ၤဘၣ်. ထိၣ်ဂံၢ်တရၢန့ၣ် ပှၢ် အတၢ်ဘံၣ်တဲမးနၤဧၢ, ဟဲက့ၤထၢပာ်ပူၤထၢပာ်ပူၤထၢပာ်ပူၤဝဲဝံၤန့ၣ် ဖးပျဲၢ်ကွၢ်အပပပပ မ့ၢ်ဝဲဒုးဝံၤဘျဲၣ်ဝံၤတဝီ တလီၤဆီဒီးလဲၤခးနတၢ်ဟိဒီဒုက့ၤဘၣ်မ့ၢ် တၢ်အံၤကွၢ်ဝဲအပှၤတၢ်ဘံၣ် 30 ညါနီၤ. တဘျီန့ၣ်ဖးပျဲၢ်ကွၢ်ဒီးအါ တၢ်အါက့ၤဆီနၤဧၢ, ဖးပျဲၢ်ဒ်န့ၣ် ပမ့ၢ်တဲလၢအဖုၣ်န့ၣ် လဲၤကျီန့ၢ်ဝဲကုဖးဒိၣ်တဒုန့ၣ်, တ့န့ၢ်ဝဲကုတဒု တ့န့ၢ်ဝဲကုဝံၤတဘျီလီၤန့ၣ်န့ၣ် နပှၢ်ဖးပျဲၢ်န့ၣ် ဆွံလီၤဝဲလၢကုပူၤန့ၣ် ကဲတ့ၢ်ဃာ်ဝဲခီၣ်ဒ့ဝံၤ ဆွံလီၤဝဲလၢကုပူၤန့ၣ် ဆွံဒီးဆွံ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 န့ၣ် ပမ့ၢ်တဲလၢအဖုၣ်န့ၣ် ပှၢ် ဆွံလီၤဝဲဝံၤ ညီခဲလၢာ်ခဲဆ့ယနၤ တဘျီတဘျီဒီးပှၢ် နတဲလၢအဖုၣ်ဒ်န့ၣ် နဖးပျဲၢ်န့ၣ် ဟဲက့ၤဝဲက့ၤလီၤ. ဟဲက့ၤ ဟဲက့ၤလၢကျဲခါဒ်တမ့ၢ်ဟဲက့ၤလီၤက့ၤဘၣ်, ဟဲက့ၤထဲးဝဲဒၣ်တၢ်ဆူၣ်န့ၣ်, တမ့ၢ်ဟဲက့ၤထဲးဝဲတၢ်ဆူၣ်ဒီးအဂၤဘၣ်နီၤ, ဟဲက့ၤထဲးဝဲထိၣ်ဂံၢ်ဆူၣ်န့ၣ်, ဟဲက့ၤထဲးဒီးထဲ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 း မ့ၢ်အိၣ်ဘှံးအိၣ်သါတဘျီန့ၣ် အဝဲထဲးဝဲဖဲန့ၣ်တၢ်ဝံၤခံဘ့ၣ်သၢဘ့ၣ်နၤဧၢ, ဒီးဟဲက့ၤဟဲက့ၤတၢ်ပှၢ်သၢသီကျဲလွံၢ်သီကျဲအတီၢ်ပူၤန့ၣ်, လၢလွံၢ်သီတသီန့ၣ် ဟဲက့ၤတုၤဝဲလၢတၢ်ပၢၤခိၣ်တတီၤပှၢ်တဘ့ၣ်န့ၣ်အပူၤန့ၣ်န့ၣ် အဝဲဟဲက့ၤတုၤလီၤဒုးပှၢ်ဆိကမိၣ်လၢသးပူၤနၤဧၢ, ဟဲက့ၤတုၤတၢ်တတီၤညါဒုးအါ, မ့ၢ်က့ၤလၢကစၢ်ဒူကစၢ်တဝီက့ၤကတုၤဒုးအိၣ်တ့ၢ်ဒၣ်တဲတမုၢ်ထူၣ်လီၤမ့ၢ် တၢ်တမုၢ်ထူၣ်လီၤဒုးထါမ့ၢ်ဒါအ့စ့ပြဲလီၤ, မ့ၢ်က့ၤမ့ၢ်တုၤလၢဒူပူၤတဝီပူၤတၢ်စ့တပ့ၢ်ဘၣ်နၤ ထိၣ်ဂံၢ်တရၢအံၤမ့ၢ်ဃီဒုး, တမံၤဂ့ၤတမံၤဂ့ၤဒီး ကၠီကဃိညီဖဲတထံၣ်, သ့ၣ်မုၢ်အါသ့ၣ်ဒ့အါသ့ၣ်မုၢ်အါဃိးဝးအါန့ၣ် တဘျီန့ၣ် ဖးပျဲၢ်တၢ်လီၤဝဲကုပူၤ, ဃုထၢန့ၢ်ဝဲသ့ၣ်ဒ့ဝၣ်ဒ့သ့ၣ်သရ့ဝၣ်သရ့သ့ၣ်မုၢ်ဃိးဝးလံ, ဝဲဃုဝံၤဒီးဃုဝံၤဃုဝံၤဝံၤဖဲန့ၣ်တၢ်နံၤယဲၢ်နၤ, တဝံၤခံဝံၤန့ၣ်, ဖးပျဲၢ်ပူၤကဲထီၣ်မ့ၣ်အူနၤဧၢ, ပူၤကဲထီၣ်မ့ၣ်အူတပူၤပူၤတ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 ပူၤန့ၣ် ပှၢ်ပူၤကဲထီၣ်ဝဲဝံၤန့ၣ် ဖးပျဲၢ်ဃိအထိၣ်ဂံၢ်တရၢန့ၣ်လံ, ဃိဒီးဃိ ဃိဒီးဃိ, ပှၤတၢ်ဝဲဃိဝဲလဲၣ် အဝဲကးမံဝဲဒီး, ဝဲကးဒီးကး, ကးဒီးကး ပမ့ၢ်တဲလၢအဖုၣ်န့ၣ် ပှၤအဝဲဟဲက့ၤလၢကျဲခါန့ၣ် ဟဲက့ၤဒုးဃိဒုးဃိဝဲက့ၤ, တၢ်မ့ၢ်သးဃိဝဲဒုးတမ့ၢ်ဝဲတုၤလၢအတၢ်ဃိဝဲမံလီၤတံၢ်လီၤဆဲးတမ့ၢ် ဃိဝဲဒ်သိးလၢ ပကတဲယဲလၢအတၢ်သုတနၢအုၣ်နၢဟးဂီၤတဂ့ၤအဂီၢ်လၢ အဝဲကးဃ့ဝဲန့ၣ်, ဝဲဘျီန့ၣ် ဖးပျဲၢ်ဒုး ဟဲက့ၤဃိမံဝဲလံ, ဃိဝဲဃိဝဲမုၢ်မုၢ်နၤ ပှၢ်တတဲဝဲဃိဝဲကးဝဲန့ၣ်န့ၣ် အတၢ်နၢမူတပှၢ်တၢ်န့ၣ် နၢလီၤကအုဝဲပှၢ်ဒီဘ့ၣ်ညါပူၤန့ၣ် တၢ်သိၣ်လီၤပၠးဆဲးဆဲး, ဆဲးဆဲးန့ၣ် ပှၢ်ထိၣ်ဂံၢ်တရၢန့ၣ် ပှၢ်တၢ်အီၣ်ဘၣ်ဆၣ်ဂ့ၤနၤဧၢ, အဃိန့ၣ်ဒီး အတၢ်န့ၣ် ပှၢ်တဲဝဲဘီၣ်ဘီၣ်သိသိညၣ်ဒုးပှဲၤထးလီၤ, ဒီးပမ့ၢ်တဲလၢအဖုၣ်န့ၣ် ပှၢ်ဝဲဃိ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 ဝဲဒုးမၤဝဲမ့ၣ်အူန့ၣ်ကယၤ, ကယၤကယၤန့ၣ်, တၢ်မ့ၢ်သးတမ့ၢ်လၢပူၤလီၤဝဲမ့ၣ်အူတပူၤဘၣ် ပအိၣ်ဝဲမ့ၣ်အူန့ၣ် တၢ်အိၣ်ကဲဖဲန့ၣ်ခံပူၤသၢပူၤန့ၣ် တပူၤန့ၣ် မ့ၢ်ပၢလီၤဝဲ အဝဲဃိဝဲကးဝဲထိၣ်ဂံၢ်ဖဲန့ၣ် အိၣ်သၢဘ့ၣ်လွံၢ်ဘ့ၣ်လွံၢ်ဘ့ၣ်ယဲၢ်ဘ့ၣ်န့ၣ်, အဘျီန့ၣ် ကးကးန့ၣ် တၢ်မံဘူကလၢာ်ညါက့နၤ ဖးပျဲၢ်ဒုးကတဲာ်ကတီၤထီၣ်သးဝံၤလံ, လၢဆွံလီၤလၢကုပူၤဒီးကက့ၤညါက့နၤ, တဘျီန့ၣ် ပှၢ်ဖးပျဲၢ်ဂၢၢ်ထီၣ်တၢ်လၢ တၢ်ခဲကျါလၢခီတပၤ တၢ်ဟဲတသီၣ်ညါမး ဖြါဖြါ ဖြါဖြါနၤ, တဘျီန့ၣ် ဖးပျဲၢ်ထီၣ်အုးဒီးကျဲနၤဧၢနၤ, မတၤဒုးဟဲသိးဖျါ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 တၢ်လဲၣ်, တၢ်အံၤ ဘၣ်နၤကတၢ်ဟိတၢ်ဃီထီထံထီမံမ့ၢ်ဘၣ်လီၤ. မ့ၢ်ဖဲတၢ်ဟိတၢ်ဃီထီထံထီမံဒီး ကဘၣ်ဘိကီညီဒုးအဝဲဘူးဒီးတဝီဒီး ယကက့ၤဝံမိၢ်ပှၢ်ညီတထံၣ် တဘျီန့ၣ်ဟ့, ခီကနၣ်ကွၢ်တၢ်ဟဲသိးဃီဃာ် ဃီဃာ်ဟဲထီၣ်ဘူးထီၣ်, ဘူးထီၣ်ဘူးထီၣ်ဟဲထီၣ်တခါကျါန့ၣ် ဟဲထီၣ်ဒုးန့ၣ်န့ၣ်, ဖးဘျဲၣ်ဖးမးဆၢဖုနၤ, အဝဲထံၣ်လၢတၢ်ပှၢ်ထံၣ်လၢပှၤပိာ်ခွါတဂၤနၤ, အဝဲထံၣ်လၢပှၤကညီတဂၤန့ၣ် တဲဝဲ, နတၢ်ကူတၢ်ကၤတၢ်ဒုး အပှၤတဲတသ့လၢၤဘၣ် အတၢ်ကူတၢ်ကၤတၢ်တဒၢဒုန့ၣ်, နပှၤအနၢ်ဟူသံဃာ်သံဒီးခိၣ်သးဃံဖျၢၣ်န့ၣ် ဖုရူဖးရါပှၤတၢ်န့ၣ် နမ့ၢ်ဒံးဝါဖိကၠီလ့ထၢၣ်ဒံးနၤဧၢ, ခိၣ်သးဃံဖျၢၣ်န့ၣ်ဒုး ပှၤဖုရူဆူၣ်အိၣ်လၢမုၢ်နုာ်ဘိမုၢ်ထီၣ်တဘိနၤဧၢ, ပှၤမဲာ်သးကျံဒုးအပှၤ, တၢ်ဟဲဒုးဖျးဆံးဖျးကမီၤ ဖျးဆံးဖျးကမီၤနၤဧၢ, ဟဲကွၢ်ခူသူၣ်ခူလံာ်တၢ်ကွၢ်တၢ်လၢသ့ၣ်ခံတထံၣ်ဝၣ်ခံတထံၣ်, တဘျီန့ၣ်ပှၤနမိၢ်ဆိစီဒုန့ၣ်ကွၢ် မတၤဂၤဟးဖျိးဂၤလီၤ. ကွၢ်ကွၢ်တၢ်ဟဲဂီၤဘူးထီၣ်ဘူးထီၣ် တၢ်ဟဲတုၤအကးဝဲတၢ်ရၢန့ၣ် အခီၣ်ထံးန့ၣ်, ဟဲတုၤလၢတၢ်ကးတၢ်ဝံၤလီၤဒီး ဟဲတုၤလီၤဒီးကွၢ်, ဟဲလဲၣ်, ဝါခွါ, တမံၤဂ့ၤတမံၤဂ့ၤဒီး သံထီမံၤဧၢ, ဒီးနကးထၢၣ်ပာ်သံတၢ်မနုၤညၣ်ကျါလီၤ. နတၢ်နၢမူနၢဆှီဒီး ယသူၣ်စၢ်သးဘဲဒၣ်လဲၣ်, တမံၤဂ့ၤတမံၤဂ့ၤ အီၣ်ဒီးစါကွၢ်နတၢ်မံၤန့ၣ် အဲၣ်ကံနၤ တဘျီတၢ်မိၢ်ဆိစီဒုန့ၣ်ဒုး ပကတဲယၤလဲၣ် နအဝဲဒုဒီး တၢ်လဲၤခီဖျိအိၣ်ဒုအိၣ် တၢ်မ့ၢ်သးတကဲပှၤကညီလၢပကတဲယၤလဲၣ်, အဝဲဂုာ်တၢ်အါဘၣ်မးနီၤ. တဘျီနကွၢ်လီၤဒီး ဒီးဖျီၣ်ဒီးခွါ, ဒီးနကအီၣ်ဒုမ့ၢ်နၤဒီးနၤတဂၤ နဟးထုးပသံလၢခူပူၤပှၢ်ပူၤတဂၤ နအိၣ်ဒူတဝီဖျီၣ်. တဘျီန့ၣ်ပှၤတၢ်တၢ်ဧၢခွါ, ယဟးဖျီၣ်ကျဲမး, ယက့ၤလၢယဒူတဘၣ် ယက့ၤလၢယတဝီတဘၣ်လၢၤဘၣ်, မ့ၢ်ယတဒူယတဝီအိၣ်ဖျဲၣ်ဖျဲၣ်သ့ၣ်ညါဘၣ် ယလဲၤတုၤလၢခူပူၤပှၢ်ပူၤဖဲန့ၣ် ယလဲၤတုၤဖဲန့ၣ် ယမံဖဲန့ၣ်လီၤနၤဧၢ. အဃိန့ၣ်ဒီး ယတအီၣ်ဘၣ်မ့ၢ်တအီၣ်ဘၣ်ထံဘၣ်ဒီးပှၤ, န့ၣ်ဒၣ်လၢအသီတဖၣ်သီလံ, ယကအီၣ်ညီနတၢ်ဖံးတၢ်ညၣ်တခါအံၤမ့ၢ်န့ၣ် အဲၣ်ညီယၤနၤ. ဒီးမိၢ်ဆိစီဒုတဲအီၤဒီး ဒီးမ့ၢ်န့ၣ်ဒီး နမ့ၢ်မိၣ်သးအီၣ်ဒီးအီၣ်သ့, မိၢ်ဆိစီဒုဃီဒီးဆိကမိၣ်ဝဲ တၢ်ထိၣ်ဝံၣ်ဆီမံၤတရၢရၢက့ၤဆီ, နပှၤကညီတဂၤဒုးအီၣ်ဝဲကလၢာ်လီၤဖဲတဘ့ၣ်ဒီးခံဘ့ၣ်လၢသ့ ဒီးတဲဒီးအီၣ်ဒီး ဖးပျဲၢ်ခးချံလီၤလၢပှၤမ့ၣ်အူပူၤကပၤန့ၣ် ပှၤတဒၣ်လီၤဝဲထိၣ်ဂံၢ်ဖဲန့ၣ်အါ ပှၤနအ့ၣ်လီၤဝဲတဘ့ၣ်န့ၣ် တၢ်တဲဝဲအီၣ်ဝဲတမီၤနၤဧၢ, မိၢ်ဆိစီဒုကွၢ်တဝ့ၢ်ဒီးကလၤမံလီၤတူၢ်သံဒီး ဒီးပှၤတဂၤယိၤထံပျဲလီၤဝဲသံသးဒီတၢ်ဆူၣ်တၢ်လီၤ. တဘျီန့ၣ်ပှၤ အဝဲကွၢ်ဒီးလၢန့ၣ်ခီဒီးလၢ်ဝဲတဘ့ၣ်တမီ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 န့ၣ်, လဲၤအီၣ်တၢ်န့ၣ် ကိာ်ပူၤလဲၤမးဂီၤဂီၤဂီၤ, မိၢ်ဆိစီဒုဝံၤလီၤလီၤခံတစဲးကွၢ်ဖိ, မ့ၢ်တၢ်အီၣ်ဒၣ်ဝဲဒ်သ့ၣ်ညါဝဲလံ, တမ့ၢ်ပှၤကူပှၤကညီဘၣ်နၤဧၢ. ပှၤတဘျီန့ၣ် မိၢ်ဆိစီဒုကွၢ်အ့ၣ်ဟ့ၣ်ဒီးတၢ်ဖုပှၢ်တဒု ဒီးအီၣ်ယူၤတံၢ်လီၤဖုတပသံတၢ်တဘ့ၣ်တမီတဘ့ၣ်တမီဒီးတဲအီၤဒီး ဖျဲးဒိၣ်ဖု, ဖျဲးခွါ, အီၣ်ဖဲန့ၣ်ဘၣ်လံယၤသ့ နတၢ်န့ၣ်နအီၣ်ပတၢ်လၢာ်ဝဲယၤဟၢ, နအီၣ်ထုးပသံ တဘ့ၣ်တမီတဘ့ၣ်တမီ နအီၣ်တၢ်ဆူၣ်ထီၣ်လီၤဟၢ, နတၢ်န့ၣ်မ့ၢ်နသူၣ်ဝံသးလီၤဒိ ဖးဆါညါနၤ, ဒီးတၢ်အီၣ်ဒီးအီကွၢ်ယံၤမး, ဒီးနအီၣ်ယူၤတံၢ်ပျဲလီၤဝဲသံသးဒီးသးကလးလီၤထုးပသံတၢ်တဂၤဒီး အပှၤန့ၣ်တၢ်န့ၣ် နမ့ၢ်ဒိၣ်ကမီၤ, တၢ်ကံမ့ၢ်သးဒိၣ်ကမီၤအီၣ်တၢ်ဆူၣ်လံဒီး, နပလၢ်န့ၣ် နမ့ၢ်န့ၣ်ဒိၣ်ကမီၤမး အပှၤ, တဘျီန့ၣ်လၢန့ၣ်တဂၤန့ၣ် အီၣ်တပှၢ်တၢၢ်ဒ် ဆိခိၣ်ဆိနၢ်ကနၣ်ယံၤလီၤ. ကွၢ်တၢ်မဲာ်နၤဒၣ်, ဒီးခွါ, ဒီးပအီၣ်နတၢ်ထိၣ်ဂံၢ်ဆီမံၤဟါတရၢအံၤ ပှၤအီၣ်နတၢ်မ့ၢ်နတအဲၣ်ဘၣ်ဟါန့ၣ် စူၢ်န့ၣ်တဂၤန့ၣ်, အဝဲတဲဒၣ်ဝံၤလီၤဒ်န့ၣ်, ဖးပျဲၢ်ဆိလီၤခိၣ်ဒီးအီၣ်က့ၤလီၤ. အီၣ်ဒီးအီၣ် အီၣ်ဒီးအီၣ် တၢ်ကနၣ်ဃုာ်ဝဲလၢကံဘၣ်. မိၢ်ဆိစီဒုကွၢ်အ့ၣ်အ့ၣ်ဒီးဖျဲၣ်သံထီမံၤဖိတဒုဒီးအီၣ်တၢ်ဒီးဆူၣ်သံန့ၣ်, နပှၤမတၤဒုမတၤဒုအမျိုးလဲၣ်. မ့ၢ်တၢ်ဝံတၢ်နါဟီ မ့ၢ်တၢ်မနုၤလဲၣ်, အီၣ်ဖုပသံတၢ်တဘၢဘၢန့ၣ် အဝဲမိၣ်သးသ့ၣ်ညါဝဲယဲနၤ, ဘျီန့ၣ်န့ၣ်, ဖးပျဲၢ်ဒီးကတီၤထီၣ်သးလၢကဘၣ်ခးလီၤမၢဝဲဒီး လီၤနၤဝဲဒီးကတီၤထီၣ်သးလၢဘၣ်ဘၣ်ဂုၤလီၤဝဲလီၢ်ခံဖဲန့ၣ် ခံကဒါသၢကဒါန့ၣ်, ကွၢ်ဝဲပှၤဒုးအီၣ်တၢ်ဝဲဒုးမ့ၢ်လၢာ်ဒုးပှၤအံၤဒုးကဘီဒီးယၤ အီၣ်ဝဲန့ၣ်အတၢ်အိၣ်တ့ၢ်ဖဲန့ၣ်ဘ့ၣ်ဖဲန့ၣ်စှၤလီၤယၤနၤ, အတၢ်အိၣ်တ့ၢ်ဖဲန့ၣ်မ့ၣ်အူဖဲန့ၣ်တပူၤဘျဲၣ်န့ၣ်, အီၣ်ဝဲသံၣ်ဂီၤသးလၢဘၣ်ဘၣ်န့ၣ်တဘျီန့ၣ် ဖးပျဲၢ်န့ၣ်ပှၤ ထီၣ်ဒီးကျိဆဲးဒီးဝဲလံ လၢနတဂၤဒီးအီၣ်တၢ်ဒုးပှၤတၢ်ဆိခိၣ်ဆိနၤက့ ဘၣ်ဒီးအီၣ်ပှၤစုလီၢ်ခီၣ်လီၤဝံၤအသၢ အီၣ်တၢ်တသ့ၣ်ညါတၢ်ဘျုးဒုးကၢ်သိးမ့ၢ်အီၤလဲၣ်န့ၣ်, တဘျီန့ၣ်ဖးပျဲၢ်ပှၤညိၣ်ဂီၤကျိလၢပှၤလီၢ်ခံတကပၤန့ၣ် ပှၤတခးဝဲလၢပှၤမဲာ်ညါယံၤဘၣ်, မ့ၢ်ခးဝဲလၢပှၤမဲာ်ညါတပၤဘၣ်ယိၣ်လၢပှၤကထံၣ်ဝဲန့ၣ်ဧါ, ကစၢ်ဒုးသ့ၣ်ညါဝဲက့ ပှၤဒုးကဘၣ်မ့ၢ်တၢ်ဝံတၢ်နါတစိၤ, တၢ်မ့ၢ်သးတၢ်ဝံတၢ်နါဒုး မ့ၢ်တၢ်ဝံတၢ်နါဖဲလဲၣ်တစိၤဒီး အဝဲတသ့ၣ်ညါဝဲက့ဘၣ်, ထဲတမံၤလၢကသ့ၣ်ညါဘၣ်ဝဲအဂီၢ်ဒုးကဘၣ်ခးဝဲလီၤ ပှၤကညီပှၤကညီ, အဝဲအီၣ်တၢ်ကဆူၣ်ထၢၣ်ပသံန့ၣ် န့ၣ်ညါဒီးအပှၤဖးပျဲၢ်နးဘၣ်, အဝဲအိၣ်ဝဲလၢပှၤလီၢ်ခံဘၣ်ဘၣ်န့ၣ်, ဆ့ၣ်လီၤဝဲပှဲၤခိၣ်ထံဒီးတတီၢ်ခဲန့ၣ် ပှၤကိးကျၢၤခံဒီးကိးကျၢၤခံန့ၣ်န့ၣ်, တဘျီန့ၣ်ဖးပျဲၢ်ဆ့ၣ်ဝဲကနၣ်လိၤလံဧါ, လိၤလံတထံၣ်န့ၣ်, နၤ မိၤဆိစီၤဒူန့ၣ် အကျိန့ၣ် အပအိၣ်ထီၣ်ဖဲန့ၣ်တထံၣ်လံနၤဧၢနၤ. ဒီးတုၤလၢအကျိန့ၣ် အပအိၣ်ထီၣ်ဖဲန့ၣ်တထံၣ်တဘျီဃီဒ်န့ၣ် နၤဝါ အတၢ်လၢန့ၣ်တဂၤဒီးပှၤကညီထီၣ်ထံၣ်န့ၣ် သီၣ်ထုးပသံလၢဘီၣ်သိၣ်ကလုၢ်န့ၣ် ပှၤငွဲၣ်လူၤကဲထီၣ်ဘီၣ်သိၣ်ဖဲန့ၣ် ငွဲၣ်လူၤဖဲန့ၣ်တထံၣ်န့ၣ် တၢ်ပှၤခးဘၣ်လၢကီၢ်ကျၢၢ်ခံဒီး ပှၤတၢ်ဆှီတကဲယံၤနၤဧၢ, မ့မ့ၢ်ဖဲန့ၣ်စုဒ့ခီၣ်ဒဲးဒ်ဘၣ်ဒီးဖးပျဲၢ် ကဘီဝဲတဘျီယၤဒီး ဘၣ်လၢကီၢ်ကျၢၢ်ခံန့ၣ် ပှၤတဘျီန့ၣ် သူၣ်ဂဲၤဖးခုငွဲၣ်လူၤအံၤဆ့ခိၣ်အံၤတဖိဒၣ်လံ, ပှၤအံၤဒီးအံၤပှ့ၤ ဟဲလီၤတူၢ်သံ တၢ်ဘီၣ်သိၣ်မ့ၢ် ဖးပျဲၢ်နီၢ်ကၠီၤကျိနီၢ်ကၠီၤဝါလၢဝဲလဲၣ် မိၤဆိစီၤဒူထီၣ်ညါ ခိၣ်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  ထီၣ်ဝဲလၢသ့ၣ်ခံန့ၣ်, ထီၣ်လၢသ့ၣ်ခံန့ၣ် ဝဲကွၢ်ပှၤဘီၣ်သိၣ်တဒု တၢ်ဘၣ်ဒိငွဲၣ်လူၤမ့ၢ်ဒၣ်အံၤ, ဖးပျဲၢ်ဘ့ၣ်လီၤဝဲထၢၣ်လၢဘၣ်ဘၣ်န့ၣ် မိၤဆိစီၤဒူဒ်လၢစုဒ့လိၤဒုဒီဒုအိၣ်ယဲၢ်လီၤ, လၢယီၢ်ဒ့လိၤန့ၣ်ဒီဒုအိၣ်ယဲၢ် ကမၣ်ဖဲန့ၣ်တပျၢ်ဘဲၣ်တကံၢ်လၢ်စုန့ၣ်, တဘျီန့ၣ် ဖးပျဲၢ်ကွၢ်ဝဲအဘီၣ်သိၣ်တဒုဒုတမ့ၢ်လၢအံၤတၢ်ကဲလၢၤဘၣ်, ကဘၣ်ဆဲးသံယီၤလီၤ, ပှၤကညီပှၤကညီအဘီၣ်သိၣ်ဝံဘီၣ်သိၣ်နၤမ့ၢ် နမိၤဆိစီၤဒူပှၤတလိၤညါဘၣ်, ကဘၣ်စ့လီၤ, တဘျီန့ၣ် ဖးပျဲၢ်ဟဲက့ၤထိၣ်တပူၤလီၤသး, ဒီတဘ့ၣ်န့ၣ် လဲၤဃီဆံညါဆူၣ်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  ဝဲဘီၣ်သိၣ်တဒုန့ၣ် နငွဲၣ်လူၤဝဲဖဲန့ၣ် ဖးမုၢ်ဖးဆါကျါကွၢ်ဘူၣ်ဝဲလဲၣ်, နရ့တခံခူၣ်ဝဲန့ၣ်, ဖးပျဲၢ်ဝါဃီဆံညါဆူၣ်ဆူၣ်ဆူၣ် ဝဲဆဲးဝဲဘၣ်ထံန့ၣ်, ဘီၣ်သိၣ်တဒုန့ၣ် ကိးပသူဒီးကိးပသူ ကိးပသူဒီး ကဲအံၤဒီး စံၣ် စံၣ်စံၣ်စံၣ်န့ၣ် ပှၤတဘျီဖိဒီးစံၣ်လီၤ, မၤစံၣ်နမိၤဆိစီၤဒူန့ၣ် တလူၤဝဲလၢၤဒီး နမ့ၢ်လူၤဝဲဒုး ဘၣ်သ့ၣ်ကသ့ဧါ, တၢ်မ့ၢ်သးတၢ်ဝဲထဲအီၤဘျါလီၤပာ်လၢသ့ၣ်ခံကျိဒုအိၣ်လၢသ့ၣ်ခီၣ်ထံး, လူၤဝဲဒုးစ့ပ့ၣ်ဘၣ်နၤဧၢ ဆိကမိၣ်ဝဲ, တဘျီဘျီဒီး ပမ့ၢ်တဲလၢဖုၣ်န့ၣ် ပှၤမိၤဆိစီၤဒူဒုန့ၣ် ကွၢ်ဝဲဒၣ်တလိၤညါဘၣ်, တၢ်အံၤ, တဘျီန့ၣ်ဒီး အဝဲဟဲက့ၤကဒါ ဟဲက့ၤကဒါတဘျီဒီး ပှၤထၢထီၣ်က့ၤဝဲကျိဝဲ လဲၤထီၣ်ဟံးက့ၤထၢၣ်မီၢ်ဝံၤလီၤဒီး ပှၤဟဲက့ၤကွၢ်အပှၤတၢ်တဒုတပှၢ်တၢ်ဃဲညါဆ့ၣ်နီၤ အီၣ်သးထိၣ်ဂံၢ်ဆီမံၤညါလၢကၠီ တဘျီန့ၣ် ပှၤဖးပျဲၢ်ပာ်လီၤဝဲသး, အဝဲဒၣ်အိၣ်ဒီးဘီၣ်သိၣ်ဝံဘီၣ်သိၣ်နါမ့ၢ်တၢ်အံၤ, ကဘၣ်မၤယါလဲၣ်, ဆိကမိၣ်ဒၣ်ယၤခီ, ယၤခီပှၤ, လၢဘီၣ်သိၣ်ဝံဘီၣ်သိၣ်နါအံၤန့ၣ်, ကမ့ၢ်သးလၢပအိၣ်တၢ်လီၢ်တၢ်ကျဲဖဲတရီအံၤတအိၣ်ဘၣ်နၤအံၤဒီး ပှၤဂၤဖဲတဘ့ၣ်ဒီး ဘၣ်ဒီးပှၤကူပှၤကညီမ့ၢ်ဃုအီၣ်ဃုအီဘၣ်ဖုးဒီး ဖဲတၢ်လီၢ်တၢ်ကျဲတရီအံၤဒီး, ပှၤတရီဒီးကစ့ဝဲဒီးဟီ တချုးလၢစ့ဝဲယပာ်ဒူဖိတဘျီဖိဒံးဖိယဖိယလံၤလၢခံလၢလာ်ဘၣ်ဒီး ယကဘၣ်စ့ဆိသုသ့ၣ်လၢညါ, ဘီၣ်သိၣ်ဝံဘီၣ်သိၣ်နါဒီး မ့ၢ်ကအိၣ်ပှဲၤဒုလဲၣ်သ့ၣ်ညါမး ယကဘၣ်ဃုသ့ၣ်ညါ, တဘျီန့ၣ်မ့ၢ်အထိၣ်ဂံၢ်ဆီမံၤညါန့ၣ် အိၣ်ထီၣ်ဒံးအီၤတဘ့ၣ်တက့ၢ်တခီ အဖးလဲၤအီၣ်က့ၤလၢကၠီ အီၣ်က့ၤလၢကၠီတဘျီန့ၣ်န့ၣ်, ပမ့ၢ်တဲလၢဖုၣ်န့ၣ် ပှၤဝဲဝံဒီးဝဲထၢၣ်ဖိမီၢ်ဖိကျိဖိဝၣ်ဖိန့ၣ်န့ၣ် ဖးပျဲၢ်န့ၣ်လဲၤလူၤဝဲဘီၣ်သိၣ်တဒုန့ၣ်က့ၤလီၤ, လူၤဒီးလူၤ, လူၤ, လူၤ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 ဝဲန့ၣ် ပှၤတၢ်ဒုးတ့ၢ်တၢ်တဘျုးလၢနၣ်ရံၣ်ညါက့ၤနၤဧၢ, ပှၤဝဲပျးဝဲဘီၣ်သိၣ်တဒုန့ၣ်က့ၤန့ၣ် အသွံၣ်လီၤပီယံၤန့ၣ် ပှၤ အကဲလၢသ့ၣ်လၢအူကျါဝၣ်လီၤအူညါန့ၣ်သၢ အဝဲလူၤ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 န့ၣ် ပှၤတၢ်မုာ်ဒုးဘၣ်လီၤန့ၢ်အီၤဘူးလီၤလၢ မုၢ်ကဃ့ၢ်လီၤန့ၢ်အီၤလၢန့ၣ်က့ၤ, တဘျီန့ၣ်ဖဲ ဖးပျဲၢ်ကွၢ်အဘီၣ်သိၣ်တဒုဒုးက့ၤဒုးဆူညါရူၢ်လၢမုၢ်, လူၤဒုးလူၤစ့ၢ်တပံးလၢၤဘၣ်, ကဘၣ်တ့ထီၣ်ဒဲဖိကၠီလၢသ့ၣ်ခံဝၣ်ခံလီၤ, မ့ၢ်မံလၢဟီၣ်ခိၣ်လီၤဒုးစ့ၢ်တပံးဘၣ်နၤ, တဘျီန့ၣ် ဖးပျဲၢ်ထီၣ်တဲဝဲဒဲဖိကၠီလၢ သ့ၣ်ဖးထီခံ သ့ၣ်ဖးဒိၣ်ခိၣ်နၢ်ခံန့ၣ်, တဲဝဲဒဲဖိကၠီဒုး ပှၤတဲဝဲလၢဘၣ်ဂီၢ်က့ၤလီၤ တဲဝဲလၢမၤမၤယံာ်လီၤနၤဧၢ, တဲထီၣ်ဝဲဝံၤတဘျီဘျီဒ်န့ၣ်, ပှၤဖးပျဲၢ်မၤအီၣ်မၤအီအီၣ်တၢ်အီတၢ်ဝံၤတထီၣ်ဝဲလၢသ့ၣ်ခံန့ၣ်, ထီၣ်ဝဲလၢသ့ၣ်ခံန့ၣ်အိၣ်ဃဲ, ပှၤတၢ်ခီဒီးခီ, ခီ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 ဝဲဒၣ်န့ၣ် မုၢ်ဟါန့ၢ်အီၤတုၤ, ပမ့ၢ်တဲလၢမုၢ်ဟါန့ၢ်အီၤတုၤဒုးတုၤယံာ် မုၢ်ဟါန့ၢ်အီၤတုၤတဘျီဘျီန့ၣ်န့ၣ်, ပှၤတၢ်တဲဝဲလါဒုးကပီၤလီၤရှဲရှဲ, ကလးကဒုကယီၤ, ကဒုကယီၤန့ၣ် ဖဲန့ၣ်သ့ၣ်ခီၣ်ထံးဒုးတခွ့ၣ်တခွါန့ၣ်, လါန့ၣ်ကပီၤလီၤမ့ၢ်ဘၣ်ထံးန့ၣ် ကွၢ်ဖျါလီၤ, အဂၤတမံၤဒုးဖးပျဲၢ်ဒုးတသူၣ်ကိၢ်သးဂီၤဝဲစံးဘၣ်, ဘၣ်မနုၤဃိလဲၣ်တၢ်ဂၤပှၤလီၤ မ့ၢ်တစံၣ်လီၤသ့ၣ်ခီၣ်ထံးဘၣ်ဒုး, တမ့ၢ်လၢတၢ်အၢတၢ်သီမၤဝဲကန့ၢ်က့ၤဘၣ်. တဘျီန့ၣ်တၢ်ခီဒီးခီ, ခီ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  ပမ့ၢ်တဲလၢဖုၣ်န့ၣ် တဘျီဖီန့ၣ်လၢအယံၤန့ၣ်ပှၤ, တၢ်ဟဲစံၣ်သီၣ်တခါနၤဧၢနၤ ဖြီဖြါ ဖြီဖြါန့ၣ် လၢအလဲၤမၤဂီၤ, ဂီၤဂီၤန့ၣ်, ဘူၣ်ထီၣ်, ဘူၣ်ထီၣ်ဘူၣ်ထီၣ်လီၤဒုး ပမ့ၢ်တဲလၢဖုၣ်န့ၣ် ပှၤတၢ်ဟဲတုၤနၤ ဖးပျဲၢ်ကွၢ်လီၤဝဲထံၣ်လၢပှၤပိာ်မုၣ်တဂၤ ပိာ်ခွါတဂၤနၤဧၢ ပှၤပိာ်ခွါတဂၤန့ၣ် မၤသးတၢ်ညါဘီယါတၢ်ကၠီၣ်ဒီးဆိခံတကုာ်, ကွၢ်လီၤဝဲ တၢ်မနုၤလီၤ, ကွၢ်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 အပှၤ, ကွၢ်ဝဲဒ်န့ၣ်တၢ်ဘၣ်လၢအဖိအမါဟီဒီး, အဖိအမါန့ၣ် တၢ်ဟးကွၢ်တၢ်ယၤခီယၤခီယၤခီတဘျီဖီလီၤနၤဧၢ လၢအဖိခွါတၢ်န့ၣ် အတၢ်ကွၢ်တၢ်လၢသ့ၣ်ခံနၤဧၢ ကွၢ်လၢသ့ၣ်ခံတဘျီ, ကိးဝဲ ဝ့ပၢ်, ဟဲပၢ်, ဖဲဖျဲၣ်ဖိခွါ နပၢ်အိၣ်သ့ၣ်ခံဖဲယီၤ, ပၢ်ပၢ်အိၣ်သ့ၣ်ခံဖဲန့ၣ်လီၤ. ဘျီန့ၣ် ပှၤမၤတဂၤန့ၣ်ကိး ဟဲပှၤဖုပှၢ်, ဟဲပှၤဖုပှၢ်. ဘျီန့ၣ် မိၤဆိစီၤဒူန့ၣ်အိၣ်ဃဲ ကွၢ်တၢ်ယၤခီ, ယဒ်ယဖိယဖိယမါ ယဟးခိၣ်ပှၢ်ပူၤ တလူၤကျိတဃိညါနီတဘျီ, တဘျီညါနဲယခီလီၤဘၣ်တလီၤဆီဒီး ဆွံလူၤက့ၤကစၢ်ဒုးဧါ, ဟဲစးကၠီတဂ့ၤ ဟဲစးကၠီတဂ့ၤ, တၢ်အၢတၢ်သီန့ၣ်, ဖးပျဲၢ်ဒုးတ့လီၤဘၣ်ကျိချံပှၤသးဝံၤလံ, ကျိချံတမ့ၢ်တ့လီၤဝဲဒ်သိးဒီးဘျါအ့ၣ်သ့ၣ်စရံဖိတၢ်တန့ၣ်မး, အတၢ်အိၣ်လၢ clean တၢ် အၢၣ်လီၤဝဲ, ဆဲးထီၣ်ဝဲန့ၣ်ဝံၤလီၤ. အဝဲကတဲာ်ကတီၤဒီးကျိကၢ်နၤလံ, အဝဲဒုး တလၢတဂ့ၤ တလၢတဂ့ၤ, စုဒဲးပအိၣ်ထီၣ်က့ၤလီၤ, ကျိဒုးပအိၣ်ထီၣ်က့ၤလီၤ. တဘျီန့ၣ် ပှၤတၢ်ကိးဒီးကိး, ကိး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 ဒီးမ့ၢ်အဖိန့ၣ်န့ၣ်, ဝဲဖးပျဲၢ်ကနၣ်ဝဲဒၣ်ကဲလၢယံၤနၤဧၢ, တဖျဲၣ်လီၤတူာ်သံခံဒုဒီး ကိးပထုပသံတဘၢဘၢဒုး ဖးပျဲၢ်သ့ၣ်ညါဝဲလံ ဘၣ်ဒီးတဲဒုးကဘၣ်မ့ၢ်ဒၣ်ဘီၣ်သိၣ်ဝံဘီၣ်သိၣ်နါလိာ်ကဲထီၣ်သးလီၤ, တစိၤစိၤလီၤ တၢ်ဘၣ်မနုၤအဃိလဲၣ်. အဝဲန့ၣ်တၢ်လဲၤခီဖျိဒီးအိၣ်ကဒီးက့ၤ, တၢ်လၢဘီၣ်သိၣ်တၢ်ဝံတၢ်နါတဒီန့ၣ် လိာ်ကဲထီၣ်သးလၢပှၤဒံၣ်ပှၤဖိပှၤဟံၣ်ဖိဃီဖိပှၤဖိပှၤမါန့ၣ်သ့ခဲလၢာ်လီၤ. အဃိတဘျီန့ၣ် ဖးပျဲၢ်ကွၢ်တၢ် ဖဲလဲၣ်နၤ, ဒီးနသုခံဂၤန့ၣ် နသုကိးထိးပသုတဘၣ်ဘၣ်ဒီး, ဒီးနသု ဖဲလဲၣ်နၤ, ဒီးတဘှံးန့ၣ်သုသး, အမါတဲဒၣ် ပှၤဖုဝဲဒီးပကိးပသုနၤထံၣ်အါကထိအကယၤကွဲးအကဘီဒီး တဲဆၢက့ၤဝဲတဖျၢၣ်, မ့ၢ်နသူၣ်ဝံသးညီသူၣ်လၢာ်သးညီသူၣ်တဖုသးတဖုမ့ၢ် မၤလီၤ. တဘျီဘျီန့ၣ် ဝဲမိၤဆိစီၤဒူန့ၣ် အဲၣ်ဒိးမၤလီၤတံၢ်ဝဲက့ၤနၤဧၢ, သ့ၣ်ညါဒုးသ့ၣ်ညါဝဲလံ. အဲၣ်ဒိးမၤလီၤတံၢ်ဝဲဒၣ် မ့ၢ်အတၢ်န့ၣ် မ့ၢ်လီၤတံၢ်လီၤဆဲးအမျးကယၤပှဲၤပှဲၤယၤ တၢ်မ့ၢ်သးအမျးကယၤ 99 ဒုးအပှၤနာ်ဝဲလံ, တမ့ၢ်အဒံၣ်ဖိဖိမါဘၣ်န့ၣ် တၢ်မ့ၢ်သးအိၣ်ဒီးတမးန့ၣ် အဝဲအဲၣ်ဒိးမၤကွၢ်နၤဧၢ. တဘျီန့ၣ်အဝဲကွၢ်လီၤ, ဒီးပှၤမုၢ်ပှၢ်, ဒီးနဟဲဒီးနဟဲဒၣ်နသုခံဂၤလၢ်, တဘျီဒီးဒီးတဲဒီးပဟဲခံဂၤလၢ် ပှၤဖုပှၢ် ဟဲက့ၤလီၤလၢသ့ၣ်ခီၣ်ထံးဒီး, ဟဲက့ၤလီၤ. တဘျီဒီး တဲဒီးပှၤမုၢ်ပှၢ် ဒီးနဟဲဒီးနပာ်တ့ၢ်နဖိမုၣ်လၢဒၢးတဂၤလီၤ, နတဟဲကွဲဒီးနဖိမုၣ်အီၤ. တဘျီဘျီန့ၣ်ဒီး အမါတဲအီၤ ပဖိမုၣ်နၤအိၣ်တဆူၣ်တချ့ဘၣ်အဃိန့ၣ် ကလဲၤဟဲကိးနၤလီၤ ဟဲက့ၤလီၤဃီ ပက့ၤတခီ. တဘျီန့ၣ် မိၤဆိစီၤဒူန့ၣ်ဒီး တၢ်ဟးဂီၤသံ, မတၤတဂၤတဲနၤလၢကဖိမုၣ်အိၣ်ကဖိခွါလဲၣ်, နသုတရၢအံၤအီၣ်အီၣ်အီၣ် နသုဒၣ်ဝဲကါအံၤဧါ, မၤဒီးယၤဒံး, စီၤဒူကယဲၢ်ဘျဲၣ်နသုတထံၣ်, ဝဲတဘျီန့ၣ်တဲဒၣ်ဝံၤန့ၣ် လၢန့ၣ်ခံဂၤန့ၣ် မ့ၢ်မၤဝဲဒ်လဲၣ် မၤဝဲဒ်လဲၣ်သ့ၣ်ညါဘၣ်, ဆိခံန့ၣ်မၤလီၤပံာ်အဖူ, တုၤလီၤဆိခံလီၤပံာ်တဘျီန့ၣ်န့ၣ်, အသုသ့ၣ်ခံဂၤန့ၣ် ပှၤ နမ့ၢ်ကဲဘီၣ်သိၣ်ကဲပှၤကညီသ့ၣ်ညါဘၣ်, မိၤဆိစီၤဒူတကွၢ်လီၤဝဲတဖျါဒီးတၢ်တကၠီၣ်ဆိခံလၢၤဘၣ်လီၤန့ၣ်, သ့ၣ်ကပၤန့ၣ်သီၣ်ညါဃီဃာ် ဃီဃာ် ဃီဃာ် ဃီဃာ်, သ့ၣ်ကပၤသီၣ်ဃီဃာ်ဃီဃာ်ထံၣ်န့ၣ် မိၤဆိစီၤဒူဒုးကွၢ်လီၤဝဲ တၢ်နပှၤကူပှၤကညီကထီၣ်ထုးသ့ၣ်ကပၤကသီၣ်ဖုဃီဃာ်ဃီဃာ်ဒၣ်ဝဲနၤ, ဘျီန့ၣ်မိၤဆိစီၤဒူန့ၣ် ထီၣ်အုးထီၣ်ဝဲဒၣ်မံလၢထၢၣ်ပူၤလံနၤဧၢ, မ့ၢ်ဒၣ်မံဖဲလဲၣ်တရၢသ့ၣ်ညါဘၣ်, မ့ၢ်ဘီၣ်သိၣ်ခိၣ်သးဃံဃီလၢခံပူၤတရၢန့ၣ်ဟီ မ့ၢ်စပီလဲၣ်ဟီသ့ၣ်ညါဘၣ်, ဖဲဖးပျဲၢ်ထိၣ်ထီၣ်ဝဲလၢမူခိၣ်န့ၣ်, အဝဲထိၣ်လီၤလၢမူခိၣ်န့ၣ် နကွံာ်လီၤဝဲကယီ ကယီကွံာ်လီၤ ကွံာ်လီၤ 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 ကွံာ်လီၤ, တဘျီန့ၣ်ကွၢ်လီၤ အတၢ်လဲၤမၤဖဲန့ၣ်ခံဒု လဲၤမၤသူသူဂီၤဂီၤသူသူဘီဘီ သူသူဂီၤဂီၤသူသူဘီဘီန့ၣ် ပ့ၢ်ဒၣ်မံခရဲ လၢန့ၣ်ခံဒုဒု ပှၤထီၣ်တဖိထီၣ်ဂုာ်လီၤက့ၤလီၤ. တဘျီန့ၣ်မိၤဆိစီၤဒူန့ၣ် နပှၤဖးပျဲၢ်ဒုးတၢ်ကိၢ်တၢ်ဂီၤတအိၣ်ဘၣ်, ပကတဲယၤလဲၣ် တသူၣ်ပျံၤသးဖုးဒၣ်က့ၤဘၣ်, တသူၣ်ကိၢ်သးဂီၤဒၣ်က့ၤဘၣ်, နတၢ်ကစၢ်ဒုးတၢ်လဲၤခီဖျိန့ၣ်အိၣ်ဖးအါလၢ်, ဘၣ်ဒီးဘၣ်လဲၤခီဖျိတၢ်လၢညါဒုးကနၣ်ဒံးယၤသ့ တဘျီန့ၣ် အဝဲထုကဖၣ်သးကမဲထီၣ်ဝဲဒၣ်က့ၤ, နကျဲတၢ်ထုကဖၣ်သးကမဲက့ၤနၤဧၢ, လၢမိၢ်လၢပၢ်လၢဖံလၢဖုလၢတၢ်ဂ့ၤကစၢ်တၢ်ဝါကစၢ်လၢခူကစၢ်လၢပှၢ်ကစၢ်, လၢတၢ်ထံကစၢ်တၢ်တီကစၢ်ဧၢ, တၢ်အၢတၢ်သီဒုးပှၤဟဲတိဖုယၤကဒုးယကဘၣ်စ့က့ၤလီၤ. အဃိန့ၣ်ဒီး မ့မ့ၢ်ဘၣ်ဖုးလၢတၢ်အၢတၢ်သီလၢနီၢ်ကမၤဒဲတိၢ်မၤဒဲဘၣ်တၢ်အါထီၣ်ဒ်န့ၣ် မ့ၢ်ယစ့က့ၤအီၤတက့ၢ်, ယမ့ၢ်တစ့က့ၤအီၤဘၣ်ဒ်န့ၣ် အသုသ့ၣ်ဒီးကမၤအၢမၤသီတၢ်ဒ်ယၤသ့ၣ်ညါလၢၤဘၣ်. အဃိန့ၣ်ဒီး ပျဲကွၢ်လၢယခးန့ၣ်သံကွၢ်တထံၣ်, နယခးလၢမဟါဒုန့ၣ်ဒုး သံဒုးတသံဘၣ်, က့ၤစံးဝဲလီၤမၢ်ဒံး. အဃိဒီးမ့ၢ်လၢတၢ်တတီၢ်ညါဒုး ပှၤ ပျဲကွၢ်လၢယခးဒုးသံတထံၣ်, ထုကဖၣ်သးကမဲဒၣ်ဖဲန့ၣ်ဝံၤဒီး ကလံၤနၤတၢ်အူမး အတၢ်ဟဲအူကသုကသုန့ၣ်, ဖးပျဲၢ်ဒုးပလၢၢ်ဘၣ်ဝဲက့ၤလီၤ. ဘၣ်ဒီးတၢ်ထံကစၢ်တၢ်တီကစၢ်ဒုးအဲၣ်ဝဲလၢသု, နလၢသးကဘၣ်မၤနၢၤတၢ်အၢတၢ်သီတခါန့ၣ်, တဘျီန့ၣ် ဖးပျဲၢ်ပညိၣ်လီၤကျိလံနၤဧၢ, ပညိၣ်လီၤကျိန့ၣ် နလိၤလိၤဖဲန့ၣ် တၢ်မဲာ်သၣ်ချံန့ၣ် ဟဲထီၣ်မးဂီၤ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 န့ၣ် ဘူးထီၣ် ဘူးထီၣ်န့ၣ်, တၢ်တဲဝဲဟဲထီၣ်လၢလီဖးဖီသ့ၣ်ညါက့ၤ တၢ်ဘၣ်သးဖးပျဲၢ်န့ၣ်အိၣ်ယံၤတက့ၢ်ဖိနၤဧၢ, သ့ၣ်တခိၣ်နၢ်သ့ၣ်ဒိၣ်သ့ၣ်ထီက့ၤဒီး ဘျီန့ၣ်ဖးပျဲၢ်န့ၣ်အိၣ်လၢသ့ၣ်ခံဘၣ်ဘၣ်န့ၣ် ဆ့ၣ်လီၤဝဲန့ၣ် ဖဲလဲၣ်ဒုဖဲလဲၣ်ဒု အမိၢ်ဒုအဖိဒုသ့ၣ်ညါဘၣ်. ဘျီန့ၣ် မိၤဆိစီၤဒူနၤကျိန့ၣ် ပအိၣ်ထီၣ်ကဒီးဖဲန့ၣ်တထံၣ်လံနၤဧၢနၤ. ဒီးတုၤလၢကျိန့ၣ် ပအိၣ်ထီၣ်ဝဲတထံၣ်ဝံၤတဘျီဃီဒ်န့ၣ် ပှၤ လၢသ့ၣ်ခီၣ်ထံးန့ၣ် တၢ်လီၤတဲာ်သီညါ ကရၤဘီဒ်န့ၣ် ကိးပသူသီမးလၢကလုၢ်ဖးဒိၣ်နၤဧၢ. နကိးပသူလံ ကိးပသူဒီးငွဲၣ်ငွဲၣ်လူၤပှၢ် ဘျီဃီန့ၣ်န့ၣ် မိၤဆိစီၤဒူနာ်က့လၢသ့ၣ်ခံန့ၣ် တမၤယံာ်မၤနီၢ်သးယံာ်ဘၣ်. ဒွးဝဲဒ်မ့ၢ်တဘျီညါနငွဲၣ်လူၤတဒုဒု ဟဲထီၣ်ဒံး ဟဲထီၣ်ဒံး. ဘျီန့ၣ် ဖးပျဲၢ်ဆဲးဒီးကဒီးကျိထံလၢအသီတဖျၢၣ်လံနၤဧၢ. အဝဲဆဲးဒီးကဒီးကျိထံဘျီဒ်န့ၣ် တဘျီန့ၣ်ပှၢ် ဖးပျဲၢ်ကွၢ်ဝဲအါ ဟဲထီၣ်ဘူးထီၣ်တဂ့ၤ ဘူးထီၣ်ဒီးကခးဝဲဆံးလီၤ တဲတကတီၢ်ဒံးဒီး လၢတၢ်တီၢ်ဖဲန့ၣ်တၢ်ညိညါ ဂူဆူ ညိလီၤတထံၣ်န့ၣ် က့ၤစံၣ်ညါတထံၣ်န့ၣ် ဃီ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  က့ၤစံၣ်ခံဒၢလီၤ မၤနၤ မ့မ့ၢ်လၢသ့ၣ်ခီၣ်ထံးတဒုန့ၣ် ငွဲၣ်လူၤဒီးငွဲၣ်လူၤ ငွဲၣ်လူၤ ငွဲၣ်လူၤ တဘ့ၣ်အဖိန့ၣ်တၢ်ဘှံး ဘျီန့ၣ်မိၤဆိစီၤဒူန့ၣ် ကနၣ်ဝဲယၤခီ ယၤခီ ယၤခီ တဘျီညါန့ၣ် မၤသးယါလီၤ အဝဲတတဲပိာ်တဲဘၣ် အိၣ်ခိးတၢ်န့ၣ်ခိးဒီးခိး ခိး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  အဝဲတနၤညါန့ၣ် တနၤကျၢၤညါ တုၤလၢမုၢ်ဝါဒီးတၢ်တဟဲမၤတံာ်တာ်ဝဲနီတစဲးလၢၤဘၣ် နီတမံၤလၢၤဘၣ်. တုၤလၢမုၢ်ဝါတဘျီန့ၣ် ပှၢ်ဖးပျဲၢ်ဟဲက့ၤလီၤလံနၤဧၢ. ဟဲက့ၤလီၤတုၤလၢသ့ၣ်ခီၣ်ထံးန့ၣ်ကွၢ် ဝ့ၢ် သ့ၣ်ကပၤသ့ၣ်ညါတတဲတသ့လၢၤဘၣ်. လီၤဂာ်ဒ်သိးဒီးတၢ်ကုမဲာ်လီၤခီၣ်မဲာ်လီၤတလီၤဆီဒီးသးမံညီၤကွၢ်သ့ၣ်ကပၤယံၤဘၣ်. အိၣ်မးတကွ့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 န့ၣ် ဖးပျဲၢ်ကွၢ် တၢ်လၢဘီၣ်သၢဝံဘီၣ်သၢနါအံၤအိၣ်ပှဲၤဒုလဲၣ်နၤ တၢ်တရၢအံၤန့ၣ် ဒီးအဝဲကွၢ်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 ဝဲ ပှၢ်တတဲဝဲသ့ၣ်ဘျ့ဝၣ်ဘျ့က့ၤလီၤ. ကွၢ်ဝဲတဘျီဖိဒီးအလၢန့ၣ်မုၢ် အတၢ်လဲၤသံလၢန့ၣ် လဲၤကွၢ်ပှၢ် ထံၣ်ဝဲဘီၣ်သိၣ်ဖးတံၢ်ဝဲန့ၣ်တဒုနၤ. အဝဲထံၣ်ဝဲဘီၣ်သိၣ်တဒုန့ၣ် အတၢ်ဖးနၤ. ဘီၣ်သိၣ်ဖးဒု ပှၢ်လိၣ်ကဲထီၣ်သးတၢ်သ့ကလဲၣ်နၤ ဘီၣ်သိၣ်တဒု. ကွၢ်ဝဲပှၢ်ခးဝဲန့ၣ် တတီၢ်မဲာ်သၣ်ချံခံဒိၣ်န့ၣ် ကဆူးခိၣ်ဒိတဒီပှၢ်ဒီးခိၣ်တဒီပှၢ်ဒု ပှၢ်တၢ်ဒု တရံးဘၣ်ဒု အိၣ်ဝဲတကဲညီက့ၤဘၣ်. ဘျီန့ၣ်ဖးပျဲၢ်ကွၢ်ယၤခီ ယၤခီ တၢ်လၢဘီၣ်သိၣ်ဝဲဒုဒု တၢ်ဒုကဲဝဲဘီၣ်သိၣ်လၢအအၢအသီလီၤမုၢ်. ဘျီန့ၣ်ဒီး ပမ့ၢ်တဲလၢအဖုၣ်န့ၣ် အဝဲတမၤယံာ်မၤနီၢ်သးလၢၤက့ၤဘၣ် မၤအီၣ်မၤအီတၢ်တစဲးဖိတမှဲးဖိလီၤဒုန့ၣ် ပှၢ် ပမ့ၢ်တဲလၢအဖုၣ်န့ၣ် အဝဲလူၤကဒီးဝဲဒၣ်ဆူညါန့ၣ် လူၤဒီးလူၤ လူၤဒီးလူၤ လူၤ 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 လူၤဝဲဒၣ်န့ၣ် ပှၢ်တ့ၢ်တၢ်တမီၢ်တၢ်ဘၣ် ဘူးအီၤဒီးနံၤမုၢ်ကျဲနၤဧၢ. တဘျီန့ၣ် ပှၢ်တၢ်တဲဝဲဖးပျဲၢ်လဲၤဝဲတုၤလၢ လ့ကဒီပှၢ်ခိၣ်တတီၤနၤဧၢ. လဲၤဝဲတုၤလၢ လ့ကဒီပှၢ်ခိၣ်တတီၤနၤ အဝဲကွၢ်တၢ်ယၤခီ ယၤခီ ယၤခီနၤဧၢ. တဘျီန့ၣ် အဝဲကွၢ်လီၤဝဲလၢ လၢတပၤန့ၣ် ထံၣ်ဝဲလၢပှၢ်တဝီတဖျၢၣ်နၤ. ထံၣ်ကၠိဝဲပှၢ်တဝီတဖျၢၣ်န့ၣ် ဖးပျဲၢ်ကွၢ်ဝဲယၤခီ ယၤခီ အပှၢ်ပှၢ်ပှၢ် တဝီလၢခံလၢပျၢၤ ဟဲအိၣ်တၢ်နံၣ်ပှဲၤလါပှဲၤအံၤ အိၣ်ဖဲပတၢ်လီၢ်တၢ်ကျဲ ပတထံၣ်ဒူတဝီ ဟဲအိၣ်ဖဲပှၢ်တရၢနီတဘ့ၣ်လဲၣ် ကလဲၤကၠီပှၤဒ် တဘျီန့ၣ် ဖးပျဲၢ်လဲၤဝဲဘူးထီၣ် ဘူးထီၣ် ဘူးထီၣ် ဘူးထီၣ်န့ၣ် ကွၢ် ကွၢ်ဒီးယၤခီ ယၤခီ အဝဲတလဲၤဝဲတတုၤလၢတဝီခီၣ်ထံးဘၣ် အဝဲလဲၤဝဲလၢအဃၢၤဆးကျါဒီးလီၤ. အဝဲလဲၤကွၢ်ဝဲတဘျီဖိနၤ ဖးပျဲၢ်အီၣ်ဝဲဘၣ်လံ ပှၢ်တဲဝဲထံၣ်ဝဲပှၤကူပှၤကညီဖဲန့ၣ်တရၢန့ၣ် အတၢ်တဘုၣ်ထိၣ်ဖီၣ်ဆီဘၣ်နၤဧၢ. အတၢ်န့ၣ်အိၣ်လီၤဂာ်ဒ်သိးဒီးပှၤကူပှၤကညီပှၤမုၢ်ဆ့ၣ်မုၢ်ဂီၤလီၤ မၤအီၣ်မၤအီအီၣ်မ့ၤအီထံ နီၢ်ဒၢဖိဒံဖိသၣ်စံၣ်လိာ်ကွဲစံၣ်ထီစံၣ်လီၤန့ၣ် တၢ်မ့ၢ်သးကွၢ်ဝဲအဒၢးခိၣ်ဒၢးလ့ပူၤန့ၣ် ထွံၣ်တဒုတအိၣ် ဆီတဘ့ၣ်တအိၣ်ဘၣ် ထီတဒုတအိၣ်ဘၣ်. တဘျီန့ၣ် ဖးပျဲၢ်သ့ၣ်ညါဝဲလံ တဝီတဖျၢၣ်ဒ်တမ့ၢ်တဝီလၢတဝီမုၢ်တဝီနီၢ်တဝီဘၣ် တဝီပျုၤတဝီစှၤဘီၣ်သိၣ်ဝံဘီၣ်သိၣ်နါတဝီလီၤ. တဘျီန့ၣ် ပှၢ်ဖးပျဲၢ်ဒ်လဲၤဝဲတဘူၣ်လၢၤဘၣ်နၤဧၢ. ဘၣ်မနုၤဃိလဲၣ် အဝဲကွၢ်လီၤဝဲအကျိချံပှၢ်သၣ်န့ၣ် တၢ်အိၣ်သးတဂ့ၤလၢၤဘၣ်. ဘၣ်မနုၤဃိလဲၣ် ကစၢ်ဒီး ဟဲတၢ်ဒုးယံာ်က့ၤလံ ကွၢ်လၢခံမး က့ၤကတဲာ်ကတီၤထီၣ်ညါသးတဟဲ တဘျီန့ၣ် ဖးပျဲၢ်န့ၣ် ဟဲက့ၤနၤ ဟဲက့ၤဒီးဟဲက့ၤ ဟဲက့ၤဒီးဟဲက့ၤ ပမ့ၢ်တဲလၢအဖုၣ်န့ၣ် ပှၢ်ဝဲဟဲက့ၤတုၤလၢအဟံၣ်အဃီန့ၣ် ဟဲက့ၤဝဲလၢကျဲခါဒီး ပှၢ်တခးတၢ်ဒုးတန့ၢ်တနီတမံၤလၢၤဘၣ် န့ၣ်ဒၣ်ဖဲတိၢ်ဂံၢ်ဖိ ဆီမံၤဖိ တဘ့ၣ်ဖိ ခံဘ့ၣ်ဖိ ဒီးလံာ်လိၣ်ယုၢ်ဃဲဖိ အိၣ်ဒၣ်တၢ်သ့ၣ်တဖၣ်န့ၣ်လီၤ. တဘျီန့ၣ်ဒီး တုၤလၢဟဲက့ၤဝဲတုၤလၢဒၢးဘျီန့ၣ် နဖိအမါကွၢ်ဒီး ဖျီဒီးပှၤဖုပှၢ် လၢနလဲၤခးအီၤတၢ်နလီၤမၢ်ထဲပသံ ဘူးအီၤဒီးနွံဒုဘျဲၣ်လံဒီး နတဟဲက့ၤကၠီၣ်တနီတမံၤ နဟဲက့ၤကၠီၣ်ဆၣ်ဖိကီၢ်ဖိအဆံးတလဲလၢမ့ၢ် တဘျီန့ၣ်ဒီးအဝၤတဲအီၤ ပှၤမုၣ်ပှၢ်လဲၤဃုခးအီၣ်တၢ်တဘျီညါစ့ၢ်တပံးဘၣ်မး, အလဲၤတိၢ်ဖဲလၢဘီၣ်သိၣ်ဝံၤဘီၣ်သိၣ်နၤနၤဧၢ, ဟါ, ဘီၣ်သိၣ်ဝံၤဘီၣ်သိၣ်နၤအီၤ, ဟံၣ်, ပှၤဖုပှၢ်သံထီမံနလဲၤထံၣ်ဒီးဘီၣ်သိၣ်ဝံၤဘီၣ်သိၣ်နၤဖျဲၣ်, အအိၣ်တယံၤဒီးပဒူပတဝီဘၣ်. အဃိန့ၣ်ဒီး အဝဲန့ၣ်တဲပၠးဝဲအမါလၢတၢ်ဂ့ၢ်တၢ်ကျိၤန့ၣ် တဆီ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 လီၤဒ်န့ၣ်, ပှၢ်မါတဲအီၤဟံၣ်အံၤနၤ, ပှၤဖုပှၢ်ဧၢ တၢ်ဂဲၤဒုးဂဲၤဒ်န့ၣ်ဒီးတဂ့ၤ, တလိၣ်နဘၣ်လဲၤဃုအီၣ်ဃုအီတၢ်လၢၤဘၣ်ဝံၤလီၤဝဲန့ၣ်, ဖျါက့ၤနမိၤဆိန့ၣ် ခဲကနံၣ်နဟးဟးလၢခူပူၤပှၢ်ပူၤ နဟဲက့ၤ နစုလီၤမၢ်တပၤ ခီၣ်လီၤမၢ်တပၤဒုး အလၢ်မၤပ့ၢ်လီၤဝဲလဲၣ်နနန့ၣ် ဘၣ်မၤအီၣ်ကၢတၢ်ဒုးသံ, ဟ့ၣ် အဝဲတဲအီၤဟ့ၣ် ပှၤမုၣ်ပှၢ်, no problem ကနဲပြဲအဲၣ်လီၤန့ၣ် တလိၣ်ဘၣ်ကိၢ်ဘၣ်ဂီၤတၢ်လၢကၠီကီၢ်တဂ့ၤ. အမါန့ၣ်တဲအီၤ ပှၤဖုပှၢ်ဧၢ တမံၤဂ့ၤတမံၤဂ့ၤနတၢ်န့ၣ် လၢခံတလိၣ်လဲၤဃုအီၣ်ဃုအီတၢ်လၢၤဘၣ်. အဝဲန့ၣ်တဲအီၤ ပှၤမုၣ်ပှၢ်ဧၢ, သးဝဲဒ်ဒ်သးမ့ၢ်မိၤဆိတဂၤအသိးဒ်န့ၣ် သးကသံတ့ၢ်လၢသးမံၤလၢမိၤဆိလီၤ. အဃိန့ၣ်ဒီးသးဖိခွါ နထံၣ်ဧါန့ၣ် သးဖိခွါန့ၣ် မုၢ်တနံၤန့ၣ်ကဘၣ်ထီၣ်သးလီၤ. အဃိန့ၣ်ဒီးခဲန့ၣ် ညါဒုးဘီၣ်ဒံး, တုၤလၢအဒိၣ်မ့ၢ်တုၤခိၣ်မ့ၢ်ပှဲၤဘၣ် သးကဟ့ၣ်အီၤတၢ်လဲၤခီဖျိ ဒၣ်တၢ်နီၢ်ပှၤကညီလၢညါလၢပျၢၤကတၢ်တဲဝဲနီၤ ပှၤန့ၣ် ဝၤမ့ၢ်ဝံၤန့ၣ်ဝံၤလီၤ မၤတတဲပိာ်တဲအါဒၣ်ဘၣ်. အဃိန့ၣ်ဒီး တၢ်လၢပိာ်ခွါန့ၣ် လၢညါလၢပျၢၤန့ၣ် ပှၤပာ်ဝဲလၢဟံၣ်ထူၣ်ဟံၣ်ခိၣ်, အဃိန့ၣ်ဒီး မ့ၢ်တဲတၢ်တထံၣ်တၢ်တထံၣ်လီၤ ဖိလံၤဖိမါပာ်ကဲလီၤ. တဒ်သိးဆိဆၢကတီၢ်ခဲလၢာ်ဘၣ် ခဲခဲနာ်က့န့ၣ် တမ့ၢ်လၢဖိလၢမါလၢက့ဘၣ် လၢဝၤနာ်က့န့ၣ် နါစံၣ်နါကၠိယံၤလီၤမး. တဘျီန့ၣ်ဒီး ပှၤနၤ မ့မ့ၢ်လၢအမါတခီန့ၣ် ဒီးပှၤဖုပှၢ်ဧၢ နတၢ်န့ၣ်ဒုးနဘၣ်လဲၤတဲသကိးတၢ်ဒီးသဝီသးပှၢ်ဒီး လဲၤကွဲဒီးပှၤဒူဖိတဝီဖိ အဂၤမ့ၢ်အါဒီးမၤနၢၤကန့ၢ်ကဲး, အတဲပှၤမုၣ်ပှၢ် အစ့တပံးဘၣ် နတၢ်ဆၢကတီၢ်မ့ၢ်တုၤန့ၣ် သးကလဲၤတၢ်သးဝဲလီၤ. သးမ့ၢ်လဲၤကွဲလၢပှၤဒူဖိပှၤတဝီဖိပှၤဖိပှၤဝၤန့ၣ် ပှၤဖိပှၤဝၤမ့ၢ်သံန့ၣ်ဒီး တၢ်ကိၢ်တၢ်ဂီၤန့ၣ် ကဲထီၣ်ကဒီးလၢသးဂီၤဒီး မ့မ့ၢ်လၢသးမ့ၢ်လဲၤလၢသးကစၢ်ဒၣ်ဝဲန့ၣ် သးကစၢ်တဂၤအဂီၢ်ဒီး သးကွၢ်ထွဲဒီးသးန့ၣ်လီၤ. ဒီးအမါန့ၣ်တတဲပိာ်တဲအါလီၤက့ဘၣ်. ဘျီန့ၣ်မိၤဆိစီၤဒူန့ၣ် နအိၣ် ဖံးအီၣ်မၤအီၣ်က့ၤဝဲဒၣ်တနံၤဝံၤတနံၤ, တသီဝံၤတသီ တနံၤဝံၤတနံၤ, တသီဝံၤတသီန့ၣ် အဝဲတသီတသဲလၢဘီၣ်သိၣ်ဝံၤဘီၣ်သိၣ်နါခူပှၢ်ဂ့ၤပှၤဘၣ်. ခီဝဲဒၣ်န့ၣ် တဘျီန့ၣ် တဆၢကတီၢ်န့ၣ် လဲၤသရံးသးဖဲန့ၣ်တဘျုးလါနံၤညါယံၤနၤဧၢ, တဘျီန့ၣ်ကနၣ်ဝဲအသးဖိခွါတဂၤဒုး တၢ်နံၣ်ဒုးလဲၤပူၤကွံာ်သးတဘျုးနံၣ်ထီၣ်ဘးလၢနံၣ် 20 လံနၤဧၢ, နီၢ်လၢ 18, 19, 20 လၢန့ၣ်လံ. ဖိသၣ်ခွါလိၣ်ဘီဘိထီၣ်တုၤလံ, ခးကျိခးဝးဒီးခးဝဲသံလံ. ဒီးခူပူၤပှၢ်ပူၤဒီး တၢ်လဲၤခီဖျိအိၣ်က့ၤလံ, တစဲးဖိတမှဲးဖိန့ၣ်. အဃိန့ၣ်ဒ်န့ၣ် သးဝဲဒုးသးစၢၤသးသွဲၣ်သးသွံၣ်သးထံဒုးမ့ၢ်ဒၣ်မိၤဆိလီၤ. သးမိၢ်သးပၢ်သးပၢ်အပၢ်အပၢ်အပၢ်လၢပျၢၤလၢညါန့ၣ် ကဲဝဲဒၣ်မိၤဆိလီၤ. အဃိန့ၣ်ဒ်န့ၣ် ပှၤသးဝဲဒုးသးဒံၣ်သးဖိလၢအဂၤဒုးတအိၣ်ဘၣ်, အိၣ်ဒၣ်သးဖိခွါထဲတဂၤဧိၤလီၤ. အဃိန့ၣ်ဒီး သးကဘၣ်မၢထီၣ်ယီၢ်သးခီလီၤဒုး ကဘၣ်ပ့ၢ်ကဘၣ်ချ့ကဘၣ်ဒူကဘၣ်ကိးဒ်သိးသး, တဘျီန့ၣ်ဘၣ်တနံၤတခီန့ၣ် အဝဲကိးဝဲ ဟ့ၣ်ဖိခွါ, ဟဲက့ၤလၢပၢ်အိၣ်လၢတစဲးဖိ, ဖိခွါန့ၣ်က့ၤ ဆ့ၣ်နီၤလၢကပၤန့ၣ် ချံလီၤခီတဲဝဲဖျိးဒီးပၢ် နကိးယၤတကတဲမနုၤလဲၣ်, ကဲဖိခွါ နနီၣ်ဘၣ်ဒံးအပၢ်လၢ နဖိသၣ်ခါန့ၣ် ပၢ်မ့ၢ်ဟးလၢခူပူၤပှၢ်ပူၤန့ၣ် နဲၣ်အီၤဒီးပယၢ်ပၢ်ခံမၤမၤလီၤ, နနီၣ်ဘၣ်ဒံးက့ၤဧါ. နီၣ်မးမ့ၢ်ပၢ် တၢ်လၢညါခါဘၣ်ဒီးတၢ်ပနီၣ်ဆံးဒံး ပကဟးပျၢ်နခံဒဲးဘၣ်, တဘျီညါဒီးပၢ်နဆိကမိၣ်မ့ၢ်လဲၤလီၤလၢပှၢ်ပူၤမ့ၢ်ယကလဲၤပျၢ်နခံန့ၣ်က့ၤဧါ. ပှၤ အဲၣ်ဝဲသုဖိခွါ ကဲ တမံၤဂ့ၤတမံၤဂ့ၤဖိခွါ မၤယဲအံၤ, ပၢ်ဒုးဆူမဲာ်ညါနီၤ စှၤနံၤ စှၤသီ စှၤလါဒီး ပၢ်ဒုးတၢ်လဲၤကအိၣ်တစိၤ, တၢ်လဲၤကအိၣ်တစိၤဒီး ပၢ်ဒုးနကဘၣ်တဲ ပၢ်တဲဒုးနကဘၣ်ကတဲာ်ကတီၤနကျိချံပှၤသးလၢမူမူနီၢ်နီၢ်လီၤ. အဃိန့ၣ်ကဲ ပၢ်န့ၣ်ဟံးပာ်ဝဲကျိတခိၣ်, တနီၢ်ဂီၤတခိၣ်, မၤအါထီၣ်န့ၢ်အချံအသၣ်, ကတဲာ်ကတီၤဘၣ်တၢ်ခဲလၢာ်ဖိလံၤ တၢ်ဖိတလံၤခဲလၢာ်ခဲဆ့, ပၢ်ဒုးကလဲၤကွဲနၤ ကဟ့ၣ်တၢ်မၤလိ, နအဲၣ်ဒိးပျၢ်ပၢ်ခံဧါ, နပျၢ်ပၢ်ခံမ့ၢ်နသးဒူဧါ, နသးမ့ၢ်ဒူခီန့ၣ် ပၢ်ကကွဲနၤ, နသးမ့ၢ်တဒူဘၣ်ဒီး ပၢ်တကွဲနၤဘၣ်. တဘျီန့ၣ်အဝဲတဲဝဲဒီးပၢ် နကလဲၤကွဲသးပှၢ်ပူၤတမ့ၢ်ဧါ. ပှၢ်ပူၤဒုးပှၢ်ပူၤလီၤ. ကဲဖိခွါ, သးထံၣ်နီၤဖးဘီၣ်သိၣ်ဝံဘီၣ်သိၣ်နါအဒူအတဝီ နီၢ်အလီၢ်အကျဲတတီၤ, အဃိန့ၣ်သးဆိကမိၣ်သးကလဲၤစ့က့ၤ, သးမ့ၢ်တလဲၤစ့က့ၤဘၣ်ဒ်န့ၣ် အစ့တပ့ၢ်ဘၣ်နၤဧၢ. ဘၣ်မနုၤအဃိလဲၣ် တုၤလၢပၢ်မ့ၢ်တအိၣ်လၢၤဘၣ်န့ၣ်ဒီး ဘၣ်သ့ၣ်သ့ၣ်န့ၣ် ဘီၣ်သိၣ်ဝံဘီၣ်သိၣ်နါတရၢန့ၣ် ကပြါထီၣ်အသး ကအိၣ်ဒီးဒူၣ်ဒီထၢညါ, ဘၣ်သ့ၣ်သ့ၣ်လၢနမၤတနၢၤဘၣ်. အဃိန့ၣ်ဒုး ခဲဒုး ပၢ်ကွၢ်နဒိၣ်တုာ်ခိၣ်ပှဲၤလံ, ပၢ်ကလဲၤကွဲနၤ, နလဲၤမ့ၢ်ဘူးတခီန့ၣ် နဘၣ်ကနၣ်ပၢ်ကလုၢ်. တၢ်လၢဘီၣ်သိၣ်ဝံဘီၣ်သိၣ်နါန့ၣ် ပၢ်တလိၣ်ကဲထီၣ်သးလၢတၢ်သ့မျိုးမျိုးညါ. အဃိန့ၣ်ဒီး နကပျၢ်ပၢ်ခံဧါပၢ်တဲ, နမ့ၢ်ပျၢ်ပၢ်ခံဒုး ကနၣ်ပၢ်ကလုၢ်န့ၣ်ဘၣ်လီၤ. ဖိခွါဒုးအပၢ်ဒီးကစၢ်ဒုးနာ်အီၤဘူးဝဲသ့, တဘျီန့ၣ် ပှၤသုသ့ၣ်ဒီဖိဘၣ်ဟံးန့ၣ် နီၢ်ပမ့ၢ်တဲလၢအဖုၣ်န့ၣ် တၢၣ်ပီၣ်တၢၣ်ပီလီၤဝဲသးတဘျီတန့ၣ် အမါဒုးသးဒုးတနၢၤဒုးတနၢၤဒိၣ်ဒိၣ်ဘၣ်နီၤ, တၢ်ဖိခွါဒီးအိၣ်တၢ်တဂၤယံၤလီၤ, တၢ်မ့ၢ်သးဝါဒီးကစၢ်ဒုးနၢ်အီၤဘူးအံၤလီၤ. ဒီးမ့ၢ်တဲဒၣ်ဖုန့ၣ် ကတဲာ်ကတီၤဒီးဝဲတၢ်ဖိတၢ်လံၤထၢၣ်ဖိမီၣ်ဖိဝံၤခဲလၢာ်ခဲဆ့ဘျီန့ၣ် ကဲဖိခွါ ခဲမုၢ်ဂီၤဒုးပကဘၣ်လဲၤတၢ်လီၤ. အဃိန့ၣ်ဒီးကဲ တချုးလၢပၢ်လဲၤဘၣ်ဒုး ပၢ်ဒုးကမံတနၤလၢတၢ်ပျီပူၤ ပၢ်ကတဲပျးနၤဘၣ်ဃးတၢ်ဂ့ၢ်တၢ်ကျိၤတၢ်တဲအီၤစဲးဖိခံစဲးဖိ. တဘျီန့ၣ်အဝဲအီၣ်မ့ၤအီထံဝံၤမုၢ်ဘၣ်လီၤန့ၣ်တီၢ်လီၤလၢ အဝဲဒၣ်သးလၢ်ပူၤန့ၣ်, ဒီးကဲဖိခွါ တၢ်လၢပၢ်အံၤန့ၣ် မုၢ်တနံၤန့ၣ်န့ၣ် ပၢ်မ့ၢ်တအိၣ်လၢၤဘၣ်ဒုး နကဘၣ်ထီၣ်လၢပၢ်လီၢ်လီၤ, နကဘၣ်ကဲမိၤဆိဖးဒိၣ်. အဃိန့ၣ်န့ၣ် တၢ်လၢနကဲမိၤဆိန့ၣ် ပၢ်တမ့ၢ်တၢ်လၢအဘီၣ်ဘၣ်, နကဘၣ်တိ နကဘၣ်လဲၤခီဖျိဒီးတၢ်အၢတၢ်သီတၢ်ကိၢ်တၢ်ဂီၤတၢ်ဒူတၢ်ဃိၤဒီဒူၣ်ဒီထၢညါ. အဃိန့ၣ်ဒီး နကဘၣ်လဲၤခီဖျိအမ့ၢ်နံၤ နကဘၣ်ပာ်သးမ့ၢ်ဒူ ဖဲနမ့ၢ်တိဒီးတၢ်ကီတၢ်ခဲတၢ်အၢတၢ်သီတၢ်ဒူတၢ်ကိၢ်အမိၢ်ပှၢ်န့ၣ် နကဘၣ်ပာ်ဃုာ်ဒီးနသး အဂၤတမံၤန့ၣ် တၢ်လၢမုၢ်နၤခီန့ၣ်န့ၣ် သ့ၣ်ခံန့ၣ် နတဘၣ်စံးလီၤဘၣ်. တၢ်လၢပကဲမိၤဆိန့ၣ် ပကဘၣ်သ့ၣ်ညါတၢ်သိၣ်တၢ်သီ, နပၢ်န့ၣ်တဲပျးဝဲအီၤတဆီဝံၤတဆီ, တဆီဝံၤတဆီ ဘၣ်ဃးလၢနီၢ် တၢ်ပူၤဖျဲးလၢခူပူၤပှၢ်ပူၤန့ၣ် အဂ့ၢ်အကျိၤန့ၣ် ပှၤပၢ်န့ၣ်တဲယီၤထီၣ်ဘၣ်လၢအနၣ်ရံၣ်အနၣ်ရံၣ်ညါနၤဧၢ, တဘျီန့ၣ် ပှၤဝဲကနၣ်ဝဲတိၢ်န့ၢ်တိၢ်သံဝဲဘၣ်ယီၤခဲလၢာ်က့ၤ တဘျီန့ၣ်မံတုၤမုၢ်ဝါထီၣ်နၤ, တုၤလၢမုၢ်ဝါဘျီဒီး ပှၤသုသ့ၣ်ဒီဖိပၢ်ခံဂၤန့ၣ် ဘၣ်ဃးလၢကျိချံပှၤသးဒုးအပှၤတဘျုးလၢအဖျၢၣ်ညါက့ၤနၤ, ဝဲဘၣ်တဂၤတဝံၤက့ၤ, တဘျီန့ၣ်သုသ့ၣ်စံးလီၤဒီးလဲၤထီၣ်ဝဲလၢပှၢ်ပူၤတဖၣ်န့ၣ်, ဒီးသုသ့ၣ်န့ၣ်လဲၤ လဲၤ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  ပမ့ၢ်တဲလၢဖုၣ်န့ၣ် ပှၤလဲၤဝဲဘၣ်တမုၢ်ထူၣ်ကျဲတဘျီဒ်န့ၣ် တိၢ်ဝဲလၢ တၢ်လီၢ်တၢ်ကျဲလၢညါပှၤ, အဝဲန့ၣ်ဟဲက့ၤကးဝဲနီၣ်ထိၣ်ဂံၢ်ဆီမံၤတရၢန့ၣ်သၢ, မ့ၢ်သးဒုး ဘၣ်ဃးလၢတၢ်လီၢ်တၢ်ကျဲဒုးအိၣ်ဒုးတအိၣ်လၢၤဘၣ်နီၣ်အိၣ် ထဲလၢကွၢ်နီၣ်ဂံၢ်လၢသ့ၣ်ဖိဘၣ်ဖိ သ့ၣ်ဒိၣ်ကျိၤသီတရၢန့ၣ်သၢ, တဘျီန့ၣ်ဖးဖျဲးတဲဝဲကဲဖိခွါ တမံၤဂ့ၤတမံၤဂ့ၤန့ၣ် တၢ်တနံၤညါဒုးပကအိၣ်ဘှံးအိၣ်သါဖဲလီၤ. အဃိန့ၣ်န့ၣ် ကဲ ပၢ်ဒုးကတဲပျးနၤ ဘၣ်ဃးလၢ ဒဲဖိကၠီၣ်န့ၣ် ပှၤတဲဝဲလၢသ့ၣ်ခံ အန့ၣ်နခံဂၤန့ၣ်, ဒဲဖိကၠီၣ်လၢန့ၣ်တဖျၢၣ်ဒုးပၢ်ဒုးပၢ်ဟဲလၢ ပျၢၤလၢညါန့ၣ် ပၢ်တဲထီၣ်ဒ်န့ၣ်ဒုး 4 နံၣ် 5 နံၣ်အတီၢ်ပူၤလံ. အဃိန့ၣ်ဒီး ဟးမုၢ်ဟးဂီၤဒုး ဟးမုၢ်ဟးဂီၤလၢာ်လံ အိၣ်ဒံးတၢ်လ့တက့ၢ်လၢန့ၣ်တခီလီၤ. တဘျီန့ၣ် ပှၤဝဲသိၣ်လိမၤယုၤယီၤဝဲအဖိခွါနၤဧၢ, အဖိခွါဒုးမၤဝဲသ့ဒုးသ့မးနၤနီၤ, တၢ်မ့ၢ်သးအပၢ်န့ၣ်အဲၣ်ဒိးမၤလီၤတံၢ်လီၤဆဲးပယီၤဒီး တဘျီန့ၣ် တ့ တ့တ့တ့ထီၣ်ဝဲဒဲဖိကၠီၣ်ဝံၤတဘျီဒ်န့ၣ် ဝဲလီၤဖီၣ်ဝဲတၢ်ဒီဖိပၢ်ခံဂၤန့ၣ်, ဖီဒီးဖီ ဖီဒီးဖီနၤ, ပှၤဖီ ဖီဖီဖီဝဲပမ့ၢ်တဲလၢဖုၣ်ဒ်န့ၣ် ဖီအီၣ်ဖီအီၣ်မ့ၤအီထံဝံၤ နကနၣ်ပှၤမုၢ်န့ၣ်ဘၣ်လီၤမုၢ်ဃ့လီၤညါက့ၤ ကွၢ်လီၤမ့ၢ်ဒီဖိပၢ်ခံဂၤန့ၣ် ဆ့ၣ်နီၤလၢ သ့ၣ်ခီၣ်ထံးန့ၣ် အီၣ်ဒီးသဲသးတဘျုးလၢတၢ်ခါညါအီၣ်, အဝဲအီၣ်ဒီးမ့ၢ်အီၣ်ဒီးခွးတဲသကိးတၢ်နံၤနူ နံၤနူနၤ, ဒီးတဲ တဲတဲတၢ်တဘ့ၣ်အဃိန့ၣ် မုၢ်ဟါန့ၣ်အကတုၤလီၤကဲဖိခွါ, တမံၤဂ့ၤတမံၤဂ့ၤထီၣ်လၢသ့ၣ်ခံတခီ, ဒၣ်သုသ့ၣ်ဒီဖိပၢ်ခံဂၤန့ၣ်ထီၣ်ဝဲလၢသ့ၣ်ခံနၤ, ထီၣ်လၢသ့ၣ်ခံဘျီဒီးအိၣ် ခီတၢ်လၢလါကပီၤကျါန့ၣ်, ပှၤခီဒီးခီ ခီဒီးခီခီ ခီခီခီ နကနၣ်မုၢ်ဟါလီၤတုၤနၤ, မုၢ်ဟါလီၤတုၤလီၤဒီး ပှၤတၢ်တဲဝဲထိၣ်ဖိလံၣ်ဖိသ့ၣ်တဖၣ်န့ၣ် ကိးလီၤလၢအံၤဘ့ၣ်လၢန့ၣ်ဘ့ၣ် ဒွဲၣ်ဖိတကံၤဖိသ့ၣ်တဖၣ်န့ၣ် ဘှ့ၣ်ယုာ်နၤဧၢ, ကိးလၢဘ့ၣ်လၢန့ၣ်ဘ့ၣ်လီၤ. တဘျီန့ၣ် ပှၤခီခီတၢ်တဘ့ၣ်ဖိန့ၣ် လၢအသုသ့ၣ်ဟဲထီၣ်ကျဲန့ၣ် တၢ်ဟဲမးတခါနၤဧၢနၤ ဖြီဖြါ ဖြီဖြါ ဟဲကၠီၣ်ဒီးဆိခံတကုန့ၣ် လဲၤမးဂီၤ ဂီၤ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 နၤ, ပှၤဟဲမူထီၣ်မူထီၣ်ဒီး ပှၤသုသ့ၣ်ထံၣ်ကၠိဝဲနၤဧၢ, ဝ့ၢ်ဖိခွါ, ကွၢ်လၢန့ၣ် ကွၢ်လၢန့ၣ်ဘၣ်ဒဲး, အဖိခွါကွၢ်ဟုပၢ်, မ့ၢ်တဂၤလီၤဟးထုးပသံလၢမုၢ်နၤလၢခံ ဟးဃုအီၣ်မ့ၢ်သးချံဘၣ်, ဟဲ ခီဒံး ခီဒံး ခီဒံးဘၣ်ဒဲး, တဘျီန့ၣ်တၢ်ဟဲန့ၣ်ဘူးဒီး ဘူးဒီးဘူးဒီးဟဲတုၤလၢသ့ၣ်ခီၣ်ထံးနၤ, ဟဲတုၤလၢသ့ၣ်ခီၣ်ထံးတဘျီဒ်န့ၣ် အဝဲဖးပျဲၢ်ကွၢ်လီၤဝဲဒ်လၢ မိၤဆိစီဒိကွၢ်လီၤဝဲမံၤလၢအမါဟီဒီး ဒီးလၢနလၢကွၢ်လီၤဝဲထံၣ်န့ၣ် အတၢ်မံၤလၢပကတဲယၤလဲၣ် အမိၢ်ဒီး တဘျီန့ၣ် ဖးပျဲၢ်ဖုမၤဆၢဖုနၤ, ပှၤသးမိၢ်တဂၤ ဟးဘၣ်ထီၣ်လၢမုၢ်နၤတခံ, တဘျီန့ၣ် တၢ်မ့ၢ်သးဖးပျဲၢ်ဒုးတၢ်ကွၢ်ဝဲဒ်လီၤဂာ်အမိၢ် တၢ်မ့ၢ်သးဒုး နးဒုးနးဝဲတဘူၣ်ဘၣ်, တဘျီန့ၣ် တဘ့ၣ်အဖိတၢ်ဟဲတုၤလၢသ့ၣ်ခီၣ်ထံးန့ၣ် တၢ်ကသါညါ ဟ့ၣ်ထံ ဟ့ၣ်မိၢ်သးထံ ကသါန့ၣ်ပျ့ၤလဲၣ်မးနၤဧၢ, တဘ့ၣ်အဖိန့ၣ် ပှၤတၢ်ကွၢ်ခိၣ်ကွၢ်ဃၢၤတဘျီန့ၣ် ကွၢ်လၢသ့ၣ်ခံန့ၣ်, ဝဲပှၤဖုပှၢ်, ဝဲဖိခွါ, ဝဲဖိခွါ ပှၤဖုပှၢ်, တၢ်မၤဘှံးယုၢ် လၢတၢ်တကိးဆၢဘၣ်နၤဧၢ, အဝဲကိးဒီးကိး ကိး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 တဘ့ၣ်အဖိလီၤဒုးပှၤ, မိၤဆိစီဒိန့ၣ်ကနၣ်ဝဲတကဲဘၣ်နၤဧၢ, မိၤဆိစီဒိကွၢ်လီၤ ဟ့ၣ် ဘၣ်လီၤပှၤမုၣ်ပှၢ်, ဒီးနဟဲထုးပသံလၢဖးအဝဲမုၢ်ခံမုၢ်နၤ ဟဲနဟဲဃုအီၤနမဲာ်သးခံခီ, ဟ့ၣ် ပှၤဖုပှၢ်ဧၢ, လၢန့ၣ်န့ၣ် ပှၤ လၢဒူပူၤတဝီပူၤဒီးတၢ်ကီတၢ်ခဲဒုးအိၣ်ထီၣ်လံနီၤ. အဃိန့ၣ်ဒီး ပှၤမ့ၢ်ပှၤဒူဖိပှၤတဝီပှၢ် ပှၤတဝီသးပှၢ် ပှၤကတၢၢ်လံ, သးဒုးသးဟဲစံၣ်လၢနအိၣ်လီၤနၤဧၢ. ဒီဖိပၢ်ဟံးန့ၣ်လၢ သုးခံန့ၣ်ကွၢ်လီၤမဲာ်ယၤခီယၤခီနၤ, တဘျီန့ၣ် အဝဲ ကွၢ်ဝဲဖိခွါမဲာ်, ကဲဖိခွါ, နမိၢ်သးနံၣ်တၢ်မၤလိအသီတခါဘၣ်ဒီး, မိၢ်သးနံၣ်တၢ်မၤလိမတၤလီၤ, ကွၢ်ကွၢ်, ကွၢ်နီၤ တိၢ်န့ၢ်ဃာ်နီၤ. တဘျီန့ၣ် မိၤဆိစီၤဒူန့ၣ်ကွၢ်တၢ်လၢ သ့ၣ်ခီန့ၣ်တဲဝဲ ဒီးကဲပှၤမုၣ်ပှၢ်, ဒီးနဟဲစံၣ်ဒီးနပာ်တ့ၢ်ဖုနဖိမုၣ်တဒါတဂၤန့ၣ်လၢ ဒီးကန့ၣ်ဘၣ်လီၤဟါ, ဒီးပှၤဖိဒံဖိသၣ်ဒီး နဟဲဒီးနတဲဟဲကွဲဃုာ်အီၤ. တဘျီန့ၣ် ပှၤဖးပျဲၢ်ကွၢ်တၢ်လၢသ့ၣ်ခံန့ၣ်အံၤ, ပှၤဖုပှၢ်ဧၢ, တဲလၢတဂ့ၤ, ပဖိမုၣ်တဂၤဒီးပှၤ ခဲဒုးသဝီသးပှၢ် သးလဲၤပာ်လၢတဝီသးပှၢ်ဒၢးလီၤနီၤ. လၢန့ၣ်ခံဂၤန့ၣ်အိၣ်လၢသ့ၣ်ခံန့ၣ်, နထံၣ်အန့ၣ်ဖိခွါ, အဝဲတၢ်လၢတၢ်အၢတၢ်သီ ဘီၣ်သိၣ်တၢ်ကဝဲၤဝံနါ ဟဲလိာ်တၢ်သးလၢပှၤကူပှၤကညီနာ်က့န့ၣ် နကဘၣ်စၢ်ကွၢ်ခိၣ်နူာ်ဖးဒဲး, နမ့ၢ်မိၣ်သးသ့ၣ်ညါနၤအံၤန့ၣ် တမ့ၢ်တမီၢ်ဘၣ်. ကဲ, နကျိချံပှၤသးန့ၣ် နကတဲာ်ကတီၤဒီးဝံၤလံမ့ၢ်အဖိခွါ, နကတဲာ်ကတီၤဒီးမ့ၢ်ဝံၤ နပညိၣ်လီၤညီဖဲနတီ နပျၢ်လီၤညီခိၣ်သးခံထံၣ်ဘၣ်ဒဲး, ဘၣ်ဒ်မိၣ်သးကွၢ်ထံၣ်. တဘျီန့ၣ်ဒီး ပမ့ၢ်တဲလၢအဖုန့ၣ်, ပှၤ နကနၣ်တဘျီဖိန့ၣ် ဖးပျဲၢ်ပညိၣ်လီၤကျိလံ, မိၤဆိစီၤဒူဖိခွါန့ၣ်သု, ပညိၣ်လီၤကျိန့ၣ် အမိၢ်ကွၢ်ဒီး ဟ့ၣ်, ဟ့ၣ်, ဟ့ၣ်ဖိခွါ, နကခးအမိၢ်ဘၣ်လဲၣ်, ညိၣ်လီၤကျိတဂ့ၤ, မိၢ်လီၤ. တဘျီန့ၣ်ပှၤ လၢသ့ၣ်ခံတဂၤဒီး ကနၣ်ဝဲပၢ်မ့ၢ်ဟ့ၣ်လီၤတၢ်ကလုၢ်ဒီးခးခံလီၤ. တဘျီန့ၣ် ပှၤမုၢ်ပှၤယံချံးလီၤခီ ချီခိၣ်တချီခံထုကဖၣ်သးကမဲဘါတကးဒၣ်န့ၣ်, ပှၤဖုပှၢ်ပှၤမံ နသုသူၣ်ဝ့သးဝ့ သူၣ်လၢာ်သးလၢာ် သူၣ်တဖုသးတဖု သူၣ်က့ၣ်သးကါ, ဒီးဖိခွါဧၢ, မ့ၢ်မိၢ်အိၣ်ဖျဲၣ်တနၤ မိၢ်ဒၢနၤ, နအီၣ်မိၢ်မိၢ်ထံ နအီၣ်မိၢ်မဲမီ, ဒီးနကခးမးနမိၢ်လၢကျိပှၤတၢ်တဲဝဲတဂၤန့ၣ်, ဟီဟီယုၢ်ယုၢ်နၤ နကနၣ်တဘျီဖိန့ၣ်, ကွၢ်လၢကွဲးလီၤလံဧါ, ဂၢၢ်လံတထံၣ်န့ၣ်, ကဲဖိခွါ, အဒၣ်လီၤခိၣ်တဒိပှၢ်န့ၣ်, တဘျီန့ၣ်, မိၤဆိစီၤဒူအဖိခွါန့ၣ်တုၤလၢအပၢ်န့ၣ်, အတၢ်ဟ့ၣ်လီၤတၢ်ကလုၢ်တဘျီန့ၣ်န့ၣ်, ဖးပျဲၢ်န့ၣ်အကျိန့ၣ် ပအိၣ်ထီၣ်ဝဲဖဲန့ၣ်တထံၣ်လံနၤဧၢနၤ. ဒီးတုၤလၢကျိန့ၣ် ပအိၣ်ထီၣ်ဝဲဖဲန့ၣ်တထံၣ်တဘျီဃီဒ်န့ၣ်, နမုၢ်ပှၤကံတဘီန့ၣ် ပှၤကိးပသူဒ်န့ၣ် ကလုၢ်သီၣ်ကဲထီၣ်လၢဘီၣ်သိၣ်ဒ်န့ၣ်, နပှၤငွဲၣ်လူနၤဧၢနၤ, ငွဲၣ်လူဒီးငွဲၣ်လူ, ငွဲၣ်လူ ငွဲၣ်လူတဘျီဖိန့ၣ် တၢ်တဲဝဲ ပှၤစံးမးခံခိခံခိ ကပံာ်ပံာ်ကပၤပၤက့ၤစံးဟံးဒီးလီၤ, မၤဒီး တဘျီန့ၣ်ထံၣ်န့ၣ်, နပၢ်န့ၣ်ဒီးဟဲဖဲလီၤဖိခွါ, နထံၣ်ဧါ နထံၣ်ဧါ ထံၣ်ဧါန့ၣ်, နကွၢ်မ့ၢ်ထံၣ်ဘၣ်ဒီး, တၢ်လၢခိၣ်ပိာ်ပၢ်ပူၤန့ၣ်, တၢ်လၢအဆူၣ်ကတၢၢ်န့ၣ်, တၢ်လံတၢ်လီၤလီၤဘၣ်ဒီး အဃိန့ၣ်ဒီးပလီၢ်နသးမ့ၢ်မုာ်နီၤ, နဖိခွါတဲအၢပၢ်, တၢ်မၤလိန့ၢ်ဘၣ်တၢ်မၤလိလၢနအိၣ်ဒုဒီး, ဒုးဒီးထၢညါနၤဧၢ, တဘျီန့ၣ် ပှၤဖးပျဲၢ်နၤ တၢ်အံၤလီၤဒီးကျိချံပှၤသးလၢအသီလံ, ဆဲးဒီးဒီးကျိချံလၢအသီတဖျၢၣ်နၤဧၢ, တဘျီန့ၣ်အဝဲခီ ခီဝဲန့ၣ် ပမ့ၢ်တဲလၢဖုၣ်န့ၣ်, နပှၤနတဘျီန့ၣ် နတၢ်တနၤန့ၣ်ဒီး, ပှၤဒူဖိတဝီဖိန့ၣ် ဟဲမးတဂၤဝံၤတဂၤ, တဂၤဝံၤတဂၤနၤဧၢ, ဟဲမးဒီးပှၤပိာ်မုၣ်ပိာ်ခွါဒီးမုၣ်ကနီၤဖိသၣ်ခွါ ပှၤတၢ်မ့ၢ်ဟဲလၢခိၣ်ဖျါတနီၤခံဖျါတနီၤသ့ၣ်ညါဘၣ် ဟဲလၢပစီတၢ်န့ၣ်, အမ့ၢ်သးသ့ၣ်ဒီဖိပၢ်ဟံးန့ၣ် ပှၤပမ့ၢ်တဲလၢဖုၣ်န့ၣ် တပလ့ၤဝဲဒီးနၤက့လီၤ, ခးဒီးခး ခး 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 ခးဝဲန့ၣ် တၢ်တဲဝဲဒီနၤတုၤလၢမုၢ်ဝါထီၣ်န့ၣ်, တဘျီန့ၣ် တၢ်ဒုးသံတသံနီတဒုဘၣ် တၢ်မ့ၢ်သးဘၣ်ဒိဘၣ်ထံး က့ၤကပံာ်ကပၤလီၤမးလၢကလ့ မ့ၢ်တဲလၢမုၢ်ဝါထီၣ်တဘျီန့ၣ်, သုသ့ၣ်ဒီဖိပၢ်ခံဂၤန့ၣ် ပှၤတမံဘၣ်နီတစဲးနၤ တဘၣ်နီတမံၤဘၣ် တမံဘၣ်ဒီးဆိလီၤ. တဘျီဘျီန့ၣ် ပှၤမုၢ်ဆါခီန့ၣ် သုသ့ၣ်န့ၣ် စံၣ်လီၤဝဲလၢသ့ၣ်ခီၣ်ထံးန့ၣ်, စံၣ်လီၤဝဲလၢသ့ၣ်ခီၣ်ထံးန့ၣ် ကွၢ်တၢ်ယၤခီ ယၤခီနၤ ကွၢ်တၢ်, ကဲဖိခွါ, တမံၤကတမံၤကဒီး ပမၤအီၣ်မၤအီမ့ၢ်ဝံၤဒီး ပကဘၣ်လဲၤကဒီးဆူညါလီၤ. တဘျီန့ၣ် ဖိခွါတဲအီၤဒီး ပၢ် ပကလဲၤဆူညါန့ၣ်မ့ၢ် နတၢ်န့ၣ်မံၤနထံၣ်နီၤပၢ်လီၢ်အကျဲယၤ. တဘျီန့ၣ် အပၢ်တဲတၢ် ဖိခွါ, သးဆံးတဂ့ၤပၢ်တဲ နပယၢ်ပၢ်ခံန့ၣ်န့ၣ်, နကသ့ၣ်ညါဘၣ်လီၤ. ဒီးမ့ၢ်အထံဝံၤဒီးသုသ့ၣ်ဒီဖိပၢ်ခံဂၤန့ၣ် ဝံထီၣ်ဝဲကျိဖိဝၣ်ဖိဒီးလဲၤကဒီးနၤ လဲၤဒီးလဲၤ လဲၤဒီးလဲၤ ပမ့ၢ်တဲလၢဖုၣ်န့ၣ် ပှၤလဲၤဝဲတုၤလၢ ကစၢၢ်ဒီခိၣ်လ့ဒီခိၣ်တဖျၢၣ်န့ၣ်သု, လဲၤဝဲတုၤလၢ လ့ဒီခိၣ်န့ၣ် ကွၢ်ကၠိလီၤဝဲကဲနထံၣ်ဧါန့ၣ်ဖိခွါ, လၢန့ၣ် ပှၤဒူဖိတဝီဖိတဝီတဖျၢၣ်န့ၣ်နထံၣ်ဧါ. ဖိခွါတဲအီၤထံၣ်မ့ၢ်ပၢ်, တဝီတဖျၢၣ်န့ၣ်လီၤ, တကဲဝဲပှၤကူပှၤကညီတဝီဘၣ်. အဃိန့ၣ် ပၢ်ဒီးပၢ်ကတဲဆိတဲပလီၢ်နၤခဲအံၤ, နကနၣ်ပၢ်ကလုၢ်နီၤ. ဘၣ်မနုၤအဃိလဲၣ် ပမ့ၢ်လဲၤလီၤလၢတဝီတဖျၢၣ်န့ၣ်အပူၤန့ၣ်, မၤသးဒ်သိးဒီးပလဲၤညိၣ်လီၤပခီၣ်ဒ့လၢတၢ်သံအပူၤလီၤ. တၢ်လၢဆၣ်ဖိကီၢ်ဖိန့ၣ် ဒ်တကလုာ်န့ၣ် အၢတၢ်မး, တၢ်ဘီၣ်သိၣ်တၢ်ဝဲနာ်က့န့ၣ် ကဲဝဲဆၣ်ဖိကီၢ်ဖိတကလုာ်က့ၤလီၤဘၣ်ဒီး တမ့ၢ်ဂ့ၤတမ့ၢ်ဂ့ၤ, အသုသ့ၣ်န့ၣ် အိၣ်တၢ်လီၢ်တၢ်ကျဲန့ၣ် တဘုၣ်ထိၣ်ဖီၣ်ဆီဘၣ်, တတဲပျးဝဲဖိခွါန့ၣ် တဆီတဆီတဆီန့ၣ် တၢ်ဖိခွါဒီးပှၤတၢ်ပှၤနီၢ်ဖးဒိၣ်ဒီး တအိၣ်ဝဲနံၤညီက့ၤလီၤန့ၣ်, ဒီးမ့ၢ်တဲလၢဖုန့ၣ် ပှၤ မံတ့ၢ်ဝဲဖဲန့ၣ်တနၤ, မံဝဲဖဲန့ၣ်တနၤန့ၣ် နတၢ်ကီတကဲထီၣ်တၢ်ခဲတကဲထီၣ်န့ၣ်နီၤ, တမံၤလၢၤဘၣ်ဘၣ်ဒီးတပျ့ၤဝဲလၢမဟါတသီန့ၣ်ဒုး, တၢ်ဘၣ်ကပှၤညီကသုဘီၣ်သိၣ်တဖုန့ၣ်, ကဘၣ်က့ၤအီထံအူထံပီ ကဘၣ်က့ၤကူစါယါဘျါတဟီသးဝဲန့ၣ်ဒုး တုၤလၢဂီၤခီဒီးတဂီၤန့ၣ် သုသ့ၣ်ဒုးဂံၢ်ထီၣ်ဘါထီၣ်ပှဲၤပှဲၤ မံဘၣ်ဝဲနၣ်ရံၣ်ပှဲၤပှဲၤဒုး ပှၤအီၣ်မ့ၤအီထံဝဲဒီးက့ၤ လီၤပျံၤထီၣ်ဝဲအပၢ်ဟံၣ်န့ၣ် မိၤဆိစီၤဒူန့ၣ်လဲၤ လဲၤဒီးလဲၤ လဲၤဒီးလဲၤ လဲၤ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  ပမ့ၢ်တဲလၢဖုန့ၣ် ပှၤသုသ့ၣ်ဒီဖိပၢ်ခံဂၤန့ၣ် လဲၤလီၤဝဲတုၤလၢပှၤတဝီပူၤနၤဧၢ, လဲၤဒီးတုၤလၢပှၤတဝီပူၤန့ၣ် ပှၤဒူဖိတဝီဖိကွၢ်မးအီၤတဂၤ တဂၤတဂၤနၤဧၢ, ပှၤမ့ၢ်ထီၣ်လုၢ်ထီၣ်လါကလါယံၤလီၤ. လဲၤဝဲတုၤတဘျီန့ၣ်န့ၣ် ပှၤတဝီဖိဖဲန့ၣ်တဂၤန့ၣ် ဝဲဒိးဖျီၣ်ဒိးဖု, နကလဲၤဖျီၣ်နၤန့ၣ်, နဝံမးဒီးကျိဒီးဝၣ်နဟးဃုအီၣ်ဃုအီတၢ်ဘၣ်. ဘျီနဝဲတဲဆၢဧၢ, ဒိးဖုသးဟးဃုအီၣ်ဃုအီတန့ၣ် သးဟးဖျီၣ်ကျဲနၤဧၢ, အဃိန့ၣ်ဒီးတမံၤဂ့ၤတမံၤဂ့ၤန့ၣ် သုတဝီသးပှၢ်န့ၣ် မ့ၢ်အဒၢးအိၣ်ဖျဲၣ်နၤ သးကလဲၤလၢနသုဒီတဝီသးပှၢ်အိၣ်ထံၣ်နၤ. ဘျီနၤတဲဆၢဧၢ, ပတဝီသးပှၢ်န့ၣ် အဒၢးအိၣ်ဖဲတၢ်မဲာ်ညါဖဲန့ၣ်လီၤ, လဲၤကွၢ်ဒၢးဖးဒိၣ်ဖဲန့ၣ်တဖျၢၣ်န့ၣ်. တဘျီနဝဲလဲၤဒီးလဲၤ လဲၤလဲၤလဲၤဝဲတုၤ, လဲၤလဲၤဝဲတုၤန့ၣ် ပှၤထံၣ်ဝဲပၢ်သးပှၢ်ဖဲန့ၣ်တဂၤနၤဧၢ, ပၢ်သးပှၢ်တဂၤန့ၣ် ကဘၣ်နံၣ် 60 ဘျဲၣ် 70 လံ, တဘျီလဲၤဝဲတဘျီဒီး ပှၤကွၢ်တၢ်ဆံးနၤလၢ တိခိၣ်နၤ, တဘျီနကိး ဝဲဖးဒံၣ် ဝဲဖးဒံၣ်, ဧၢ, ကွၢ်လီၤထံလၢပှၤခိၣ်ပှၤတမှံနၤ, တဘျီနဒီးဧၢ, ဒီးဘၣ်လီၤဘၣ်လီၤဘိဒိၣ်, နတၢ်န့ၣ်န့ၣ် ဟဲဖျီၣ်လ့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 , တဘျီနဝဲလၢတတဲတၢ်လၢတၢ်နံၤတၢ်အံၤပူၤလီၤနၤဧၢ, ဘၣ်ဆၣ်သနာ်က့န့ၣ် မ့မ့ၢ်လၢဖးဒံၣ်သးပှၢ်တဂၤန့ၣ် တၢ်တဲဒၣ်န့ၣ် ကွၢ်တၢ်လၢကျိချံကျိလိၤလီၤနၤဧၢ, တဘျီန့ၣ်န့ၣ် ပှၤ မိၤဆိစီၤဒူန့ၣ် တတဲအီၤဖျဲးဖးဒံၣ်, ဒီးနသုဒူပူၤတဝီပူၤဒီး ပှၤဟံၣ်ခိၣ်ဒုးအိၣ်တဘျုးလၢ်ဖျၢၣ်ညါက့ၤမုၢ်, ပှၤသးဒုးကဟဲအိၣ်ဘှံးနၤလၢနသုဒူသဝီန့ၣ် တသီခံသီန့ၣ် မ့ၢ်စံးပံၤယၤဖးဒံၣ် ဘၣ်မနုၤအဃိလဲၣ် သးဒုးသးဃုအီၣ်ဃုအီတၢ်န့ၣ် သးဟးဖျီၣ်ကျဲနၤဧၢ. ဘျီန့ၣ်ဒီးဖးဒံၣ်တဂၤတဲဒီး ဧၢ ဖိဒိၣ်, အိၣ်ကၠိသးသ့ၣ်ဂ့ၤစံးပံၤလီၤ. အဃိန့ၣ်ဒီး ပှၤတၢ်ဖးဒံၣ်ဒူသဝီခဲဒုးတၢ်အိၣ်သးတဂ့ၤဘၣ်နၤဧၢ, နဘၣ်မနုၤအဃိလဲၣ် ပှၤဖးဒံၣ်ပှၤဒူဖိတဝီဖိသ့ၣ်တဖၣ်န့ၣ် ပှၤဘၣ်ဒိဘၣ်ထံးဆိက့ဆိကျိၤနၤဧၢ, မ့ၢ်ဟးလၢခူပူၤပှၢ်ပူၤခးကမၣ်လိာ်သးဒီးကျိဒီးဝၣ်နၤဧၢ, စ့ၢ်တပ့ၤဘၣ်. ဒီးတဲဒီးတဲ တဲဒၣ်ယၤခီ ယၤခီယၤခီနၤဧၢ, တဘျီဒီးပမ့ၢ်တဲလၢဖုန့ၣ် ဖးဒံၣ်အီၤတဲလဲၣ်ဖိဒိၣ်, ဖျဲးတဖုလံ နသုအီၣ်မ့ၤအီထံဝံၤလံဧါ, မ့ၢ်ဖိထံဖိန့ၣ်ပိာ်ဝံၤလံ, အကဘၣ်အီၣ်မ့ၤအီထံ, နသုဟဲဘၣ်တုၤလၢပတၢ်လီၢ်တၢ်ကျဲန့ၣ် ကဘၣ်အီၣ်မ့ၤအီထံလီၤ. ဒ်လဲၣ်လဲၣ် မ့ၢ်ကန့ၣ် ပကလဲၤဖီၣ်တ့ၢ်အီၤတၢ်န့ၣ် နကွၢ်နၤနသူၣ်ပာ်သးပှၢ်ဒ်ဒီးကဲ ဝံသးစူၤလီၤ, ပပာ်တၢ်ဒ်သိးဒီးမိၢ်ဒီးပၢ်လီၤ. တဘျီန့ၣ် ဒီဖိပၢ်ခံဂၤန့ၣ် လဲၤန့ၣ်ဖီၣ်ဝဲတၢ်န့ၣ်, ဖီၣ်ဝဲတၢ်န့ၣ်ဒီး တဲဝဲပှၢ်ပာ်ဟ့ၣ်လီၤဘုဘ့ၣ်ခးသးနၤ ဝဲတဖီၣ်ဘၣ်, ဖီၣ်ဝဲလၢကစၢ်ဘုဘ့ၣ်ခးသးလီၤနၤဧၢ, ဒီးကစၢ်တၢ်အီၣ်တၢ်အီန့ၣ် ဖီၣ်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 ဝဲဝံၤ, ဝံၤဘျီဒ်န့ၣ် ပှၢ်ပမ့ၢ်တဲလၢဖုန့ၣ် အိၣ်ဝဲဖဲန့ၣ်တၢ်တနံၤတုၤလီၤလၢ မုၢ်ဟါလီၤန့ၣ်, တုၤလီၤလၢမုၢ်ဟါလီၤတဘျီန့ၣ်န့ၣ် ပှၢ်ပှၤဒူဖိတဝီဖိန့ၣ် နဟီၣ်တနီၤဒီးဟီၣ် ကီတနီၤဒီးကီနၤဧၢ, မၤသးဒ်သိးဒီးပှၤဘၣ်နးဘၣ်ဖှီၣ် အဝဲတဝီတဖျၢၣ်က့ၤလီၤ. တဝီသးပှၢ်န့ၣ် အိၣ်ဝဲမံနီၤဖဲန့ၣ်တၢ်ဖးကွၢ်ထံဝၤပာ်ခီပာ်တပၤန့ၣ် ပှၢ်မံနီၤလုၢ်ဘၢဒၣ်ဝဲအံၤယၤန့ၣ် အိၣ်ဝဲတူတူကျူ တဘျီန့ၣ် သုသ့ၣ်ဒီဖိပၢ်ခံဂၤန့ၣ် ပှၢ်ခီဒီးခီ, ခီဒီးခီ ပှၢ်မံဒုတမံဘၣ်, တၢ်မံဝဲတန့ၢ်ဒံးယဲၢ်နၤ, တဘျီန့ၣ် အိၣ်ခီခီတပျဲၢ်ဖိန့ၣ် တၢ်ကလုၢ်သီၣ်လံနၤဧၢနၤ, ဖိဒိၣ်ဖုလံ, နသုမံလံဧါ. တဘျီန့ၣ် အဝဲတဲဆၢ မံဒုမံန့ၢ်ဒံးဘၣ်နၤဧၢ ဖုဖးတံၢ် မံန့ၢ်ဒံးဘၣ်နၤ, တဘျီန့ၣ်ခီ ခီခီခီပှၢ် နတၢ်မိၢ်ဒုတၢ်မိၢ်မံနီၤညါသးကယီကယီက့ၤနၤ, မ့ၢ်သးမံဒုမံတဘူၣ်ဘၣ်, တဘျီဃီန့ၣ်တၢ်ကလုၢ်သီၣ်လီၤ, ဖိဒိၣ်ဖုလံ, နသုခံဂၤန့ၣ် နသုမံလံဧါနၤ, ပှၢ်ဝဲကးဝဲခံဝီတဝီန့ၣ် တၢ်တဲဝဲမ့ၢ်ဘၣ်ဃးလၢတဝီခိၣ်တဝီဃၢၤတရၢန့ၣ် နကွၢ်ဘူၣ်လၢၤဘၣ် တၢ်အိၣ်ညါမးဘှံးယုၢ်ကလးနၤ သုသ့ၣ်ဒီဖိပၢ်ခံဂၤဒုးအီၣ်ဝဲဘၣ်အံၤန့ၣ်နၤဧၢ, ပှၢ်နၢဘၣ်ဝဲလၢဘီၣ်သိၣ်ကၠိန့ၣ်, နၢထီၣ်တဘျီညါတၢ်နၢဖးဆူၣ်ညါနၤဧၢ, အဝဲခီ, ခီ, ခီခီခီတဘျီဖိန့ၣ် ပှၢ်တၢ်ကလုၢ်န့ၣ်သီၣ်ထီၣ်ဒီး, ဖိဒိၣ်ဖုလံ, နသုခံဂၤန့ၣ်မံလံဧါ, ပှၢ်တၢ်တမံနီတဘျီဒီး, အတၢ်တမံနီတဘျီဒီး မ့ၢ်ကန့ၣ်ဖုလံ နသုမ့ၢ်တမံဘၣ်ဒီး ဖုကမံလီၤနီၤ ဖိဒိၣ်, တဘျီန့ၣ် ဖုသးပှၢ်တၢ်တီၢ်လီၤမံညါက့ၤနၤ မံကသါသီၣ်ဃီဃီဃီနၤ မံဒီးမံ, မံဒီးမံတၢ်တဲဝဲပှၤ ဒၢးပူၤန့ၣ်ကၠီထီၣ်ဝဲဒီးဆိခံက့ၤ, ဒွဲၣ်ဝဲဆိခံကပျုၢ်ပာ်ယံၤလီၤနၤဧၢ, သုသ့ၣ်ဒီဖိပၢ်ခံဂၤန့ၣ်, ပှၤကနၣ်ဝဲဖုသးပှၢ်ဒီးမံကသးသီၣ်ဒ်န့ၣ်, ကဲဖိခွါ, let's go, စးထီၣ်တၢ်ရဲၣ်တၢ်ကျဲၤအီၤ, သုသ့ၣ်ဒီဖိပၢ်ခံဂၤန့ၣ် ကွၢ်တၢ်လၢပှၤကလိၤလိၤန့ၣ်, ဟီဖးန့ၢ်ယံၤလီၤ. တဘျီန့ၣ်န့ၣ်, နကနၣ်တဘ့ၣ်အဖိန့ၣ်, သုသ့ၣ်ဒီဖိပၢ်ခံဂၤန့ၣ် ဂဲၤညါကယီကယီန့ၣ်ကွၢ်ဝ့ၢ်, ပှၤကူပှၤကညီဒီး အမံၤဒုးလုၢ်ဘၢသးလၢယၤဒုးကဘၣ်အိၣ်ဝဲဆံးဆံးဖိယံၤသၢ, အဝဲကွၢ်ထွဲပသံပှၤတဂၤလုၢ်ဘၢသးလၢယၤဒုးအပှၤထီၣ်ပူနဲဘျၢၣ်တဖျၢၣ်ဒီး, လဲၤဖိခွါ, နကွၢ်တဂ့ၤ, ဖုသးပှၢ်တဂၤမံ, ကဲ, ထီၣ်ဆိလၢကျိၤလိၤန့ၣ်, တဘျီန့ၣ် ပှၤဝဲဝံထီၣ်ဝဲထၢၣ်ဖိမိၢ်ဖိန့ၣ်, ထၢၣ်လၢအဝံၤအဂၤဒုးတဝံၤဘၣ်, ဝံထီၣ်ဝဲကျိချံပှၤသးထၢၣ်ဒီး ကျိချံပှၤသးထၢၣ်တဖျၢၣ်ဒီးကျိတခိၣ်လီၤ. ထီၣ်ထီၣ်ထီၣ်လၢကျိခံန့ၣ် ကွၢ်ဝဲဘၣ်ဂီၤလံဧါ, ဘၣ်ဂီၤလၢထံၣ်န့ၣ်, တဘျီန့ၣ် ပှၤဖးပျဲၢ်ထီၣ်လၢကျိခံလီၤ. ထီၣ်ဒီးထီၣ်, ထီၣ်လၢကျိခံပှၤဝံၤလံ, တဘျီန့ၣ်ကဲဖိခွါ, တဘျီညါဒုးဖုသးပှၢ်တဂၤ ပှၤကဘီညီတထံၣ်နၤ ပှၤတရၢ, ဝါ, တဘျီန့ၣ်တဲဝဲကတၢၢ်ဝံၤန့ၣ် သုသ့ၣ်ဒီဖိပၢ်ခံဂၤန့ၣ် ပညိၣ်လီၤကျိလိၤလိၤန့ၣ် ဖုသးပှၢ်တဂၤန့ၣ် မံအလီၢ်ဒီးမံအလီၢ်န့ၣ်, တဘျီန့ၣ် သုသ့ၣ်ဒီဖိပၢ်ခံဂၤန့ၣ် ပှၤကျိန့ၣ် ပအိးထီၣ်ဝဲဖဲန့ၣ်တဂၤတထံၣ်လံနၤဧၢနၤ. ဒီးတုၤလၢကျိန့ၣ် ပအိးထီၣ်ဝဲဖဲန့ၣ်ခံထံၣ်တဘျီဃီဒ်န့ၣ်, နပှ့ၤဖုသးပှၢ်တဂၤန့ၣ် ပှၤကိးပသူဝဲလူလီၤထံၣ်န့ၣ် နထံၣ်ပှၤကူပှၤကညီနီတဘျီဝဲလီၤ. ဘီၣ်သိၣ်ဖးပှၢ်ဝါ, ဟးဝဲဒီဒုဒီးခးဆူၣ်ခးမီန့ၣ်, အဘျီန့ၣ်, ပှၤ ဘီၣ်သိၣ်ဖးဒိၣ်ဖဲန့ၣ်တဒုန့ၣ် နပှၤခးဝဲန့ၣ် တၢ်တဲဝဲတုၤလၢကိးပသူတဘျီဒ်န့ၣ်, မ့ၢ်ဘၣ်ဃးလၢဘီၣ်သိၣ်အဂုၤအဂၤတရီန့ၣ်ဒုး ပှၤဟဲဝးဒီးတခွဲးထီၣ်လၢဒၢးပူၤလံ, တခွဲးထီၣ်လၢဒၢးပူၤန့ၣ် တၢ်ဒၢးတဖျၢၣ်န့ၣ် ဒၢးဒိၣ်ဒီးက့ၤ တဘျီန့ၣ်ဒီး ပှၤဒီဖိပၢ်ခံဂၤန့ၣ်, ပမ့ၢ်တဲလၢအဖုန့ၣ်ဒီး အသုသ့ၣ်ဒီး တမ့ၢ်ကၠီၣ်ဝဲပဲပျိၢ်ဘၣ်တၢ်အံၤလီၤဘျီတံာ်တာ်ဖဲလၢပနံၣ်ညါယဲၢ်, အကၠီၣ်ဝဲကျိတရၢန့ၣ် ပှၤကိးလိဆဲးဖိအမနုၤလဲၣ်သ့ၣ်ညါဘၣ်နီၤ, ပှၤတထံၣ်တဆူယံၤလီၤ, ခးဝဲဝံၤဒီးဆဲးထီၣ်ဝဲ, တံၢ်လီၤဝဲဒီးဝံၤက့ၤလီၤ. တဘျီန့ၣ်ဒီး ခးဒီးခး, ခးဒီးခးသုသ့ၣ်န့ၣ် ပှၤကျိချံပှၤသးဒုးဒီဒူၣ်ညါက့ၤ, ခး, ခးခးခးဝဲန့ၣ် ဘီၣ်သိၣ်တရၢန့ၣ်ဒီး ပှၤခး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 ဝဲန့ၣ် တဘၣ်တဒုန့ၣ် မ့ၢ်ဘၣ်ထံၣ်မ့ၢ်အါထီၣ်ဒီး ပှၤရံးလီၤဖဲန့ၣ်တဒု, လၢာ်ဒုးလၢာ်ဘၣ်နၤ, ဟဲထီၣ်ရုလီၤ. တမ့ၢ်သးကျိခံန့ၣ် တဲဝဲကျိခံတခါနၤ တၢ်ထီနၤဧၢ, နထီၣ်ဝဲတပာ်ဘၣ်ဘီၣ်သိၣ်တရၢန့ၣ် တခွဲးထီၣ်ဝဲတတုၤက့ၤဘၣ်. နာ်က့ဒုး မ့ၢ်ဘၣ်ဃးလၢတၢ်ကပိာ်ကပၤတရၢန့ၣ် လီၤပှီၢ်လၢကၠီ တၢ်ပျ့ၤဒီးတပျ့ၤ တပျ့ၤတပျ့ၤတပျ့ၤအဖိန့ၣ် ဖုသးပှၢ်လၢကဲဝဲဘီၣ်သိၣ်ဖးပှၢ်တဒုန့ၣ် လိာ်ကဲထီၣ်သးလၢပှၤကညီန့ၣ်န့ၣ် မ့ၢ်သးဒ်သူၣ်လီၤပှီၢ်ယုၢ်တဘ့ၣ်နၤ တဘျီန့ၣ် ဖုပှၢ်ယဲတဲလီၤန့ၣ် နသုလီၤအိၣ်သံဖိဖဲန့ၣ် ခံဒုန့ၣ် ဟဲက့ၤလီၤလၢလံ, ပှၤခွါလံၤချံပှဲၤခံဖိမ့ၢ်ယၤ တခွဲးလီၤသၢ နသုဘူးဒၣ်လၢသ့ၣ်ခံဝၣ်ခံအီၤ, ဘူးဒၣ်လၢကျိၤလိၤယသးထီၣ်ဆီၣ်ကီးမံယၤလဲၣ်, အိၣ်သံမးဒီး ဟဲက့ၤလီၤမ့ၢ်ချ့လီၤ. ဖုသးပှၢ်သူၣ်ဂဲၤဒီးန့ၣ် ပှၤဒီဖိပၢ်ခံဂၤန့ၣ် ဟ့ၣ်ဖိခွါ ဟဲကဆွံလီၤလၢနၢ်ပူၤတဂ့ၤပာ်န့ၣ်, တၢ်အံၤလီၤကျိချံပှၤသးပှၢ်ခးဒီးခးခးရုရုနၤ ဖုသးပှၢ်တဂၤန့ၣ် အဝဲလိာ်ကဲထီၣ်သးလၢပှၤကညီဘျီဒီး ဒွးဝဲအပှၤထီၣ်လၢကျိချံမၤသးကလိၤလိၤက့နၤ, မၤလၢဘီၣ်သိၣ်စ့တပံးဘၣ်, အဝဲဟဲထီၣ်ဝဲန့ၣ် ပှၤတထဲဝဲထီၣ်ဝဲ ကဖီၣ်ဒီးကျိလိၤန့ၣ် နပှၤကျိန့ၣ် ပအိၣ်ဒီးဖဲန့ၣ် ရၤအံၤလီၤကရၢမိၢ် ဒီးတပျ့ၤဒီးတပျ့ၤ တပျ့ၤဒီးတပျ့ၤ ပှၤပမ့ၢ်တဲလၢဖုန့ၣ် နသုသ့ၣ်ဒီဖိပၢ်ခံဂၤန့ၣ် ခးတပျုာ်ထုးပသံဝဲဘီၣ်သိၣ်န့ၣ်, မုၢ်လၢမုၢ်နၤခီ 8 နၣ်ရံၣ် 9 နၣ်ရံၣ်ဖဲန့ၣ် ပှၤခးဝဲတုၤလၢမုၢ်ဝါထီၣ်နၤ, မုၢ်ဝါထီၣ်န့ၣ် နခးဒီးခးဒီး ခးကျိချံပှၤသးဒုးလၢာ်ဒုးလၢာ်ဝဲတထံၣ်နီတဘျီက့ၤဘၣ်, နတတဲဝဲပှၤခးခးနတၢ်န့ၣ်သံစှၤလီၤ စှၤလီၤနၤဧၢ နသံန့ၣ်စှၤလီၤ, ဟဲထီၣ်ရုလီၤ, ဒီးဘီၣ်သိၣ်ဖိဘီၣ်သိၣ်မိၢ်ပှၢ်သ့ၣ်ညါဘၣ်နၤ သုသ့ၣ်န့ၣ်ခး, ခးခးန့ၣ် တတဲဝဲပှၤမုၢ်ဝါဒ်န့ၣ်ခးဒ် မုၢ်ဝါဒ်န့ၣ်ခးခးဒီး ပမ့ၢ်တဲလၢဖုန့ၣ် ပှၤခးထုးပသံဝဲထံၣ်အတၢ်ထီၣ်ဘးညါမး 7 နၣ်ရံၣ် 8 နၣ်ရံၣ်အတီၢ်ပူၤ, မုၢ်ဆဲးလီၤခိၣ်ထံန့ၣ် တဘျီန့ၣ် ဘီၣ်သိၣ်န့ၣ် အတၢ်သံလၢာ်ညီက့ၤနၤ, တုၤလၢဘီၣ်သိၣ်တရၢန့ၣ်သံလၢာ်လီၤန့ၣ်, သုသ့ၣ်ဒီဖိပၢ်ခံဂၤန့ၣ် ကသါညါ ဟ့ၣ်, အိၣ်ဖိခွါ, အ့ၣ်တၢ်တနၤညါဒီး ပပတပျုာ်ဒီးနၤထုန့ၣ်, ပှၤပှၤဘၣ်အ့ၣ်ဒီးဘီၣ်သိၣ်ရဲၣ်ဘီၣ်သိၣ်ရၤလီၤ, နကွၢ်ဝဲဒၣ်တၢ်ရၤအံၤလီၤမးလၢအဒုလၢအဆံးတဖၣ်ဆံးနၤဧၢ, အရ့ပူကနၣ်အံၤလီၤသးဖဲန့ၣ် ဃုဒုနွံဒုဃိးဒုခွံဒုသ့ၣ်ညါဘၣ် လၢခိၣ်လၢဒ့တနီၤသံတ့ၢ်ဒီးလၢဃုတနီၤ ပှၤသုသ့ၣ်ဒီဖိပၢ်ခံဂၤန့ၣ် ဟဲက့ၤလီၤလံနၤဧၢ, ဟဲက့ၤလီၤန့ၣ်ကွၢ်ဒီးဝ့ၢ် နတၢ်လီၢ်တၢ်ကျဲတရၢဒ်န့ၣ် နဘီၣ်သိၣ်တၢ်တ့ထီၣ်ဝဲမုၢ်, ဘီၣ်သိၣ်အလီၢ်အကျဲဒူတဝီနီၢ်ကီၢ်တပှၢ်တၢၢ်ဒီး, ကွၢ်ဝဲန့ၣ်တၢ်တဲဝဲပှၤဘီၣ်သိၣ်န့ၣ်တဒု မးတအိၣ်တ့ၢ်လၢၤဘၣ်နၤဧၢ, စံၣ်ဝဲတပူၤနီတဒုက့ၤဘၣ်. တဘျီန့ၣ်သုသ့ၣ်ဒီဖိပၢ်ခံဂၤန့ၣ် ဒွဲၣ်ထီၣ်က့ၤပှၤတဝီတဖျၢၣ်န့ၣ်နၤ, တုၤလၢဒိးဝဲဒၣ်ကဲပှၤတဝီဒီးသံညီဒီးမ့ၢ်ဘီမ့ၢ်ဘီသူသ့ၣ်ညါဘၣ်. တုၤလၢစ့က့ၤလ့က့ၤဝဲဝံၤတဘျီလီၤန့ၣ်, ပမ့ၢ်တဲလၢအဖုၣ်န့ၣ်ဒီး ပှၤသုသ့ၣ်ဒီဖိဘၣ်ခံဂၤန့ၣ် ဟဲက့ၤနၤ ဟဲက့ၤလၢကျဲခါဒ်န့ၣ်, ပှၤဖိခွါန့ၣ် အါ တၢ်တဲဝဲပှၤပၢ်ဧၢ, ပှၤ ဘၣ်ထီၣ်သးဒ်မုၢ်တနံၤဒ်သးမ့ၢ်ကဲမိၤဆိဖးဒိၣ်ဒ်သိးနၤဒုး, သးကဘၣ်မၤတၢ်အၢတၢ်သီမၤနၢၤမၤဃးကဲက့ၤလီၤ. မ့ၢ်တမၤနၢၤမၤဃးဘၣ်ဒီးလၢဒံၣ်ကၠိဖိကၠိဖိကၠိလံၤကၠိဒီးစံၣ်တပံးဘၣ်နၤဧၢ, ဘၣ်ဃးလၢဘီၣ်သိၣ်ဝံဘီၣ်သိၣ်နါတၢ်အၢတၢ်သီတရဲၣ်န့ၣ် အပၢ်ကွၢ်ဒီးမဲာ်နံၤကမူၣ်ကမူၣ်, ဖိခွါ, လၢပကဲထီၣ်ပှၤကညီဒ်န့ၣ်, ဖဲပအိၣ်မူခါန့ၣ် ပမၤတၢ်ဂ့ၤ ပမ့ၢ်တထံၣ်န့ၢ်တၢ်ဂ့ၤဘၣ်ဆၣ်သနာ်က့န့ၣ် တုၤလၢပမ့ၢ်သံပခိၣ်လီၤဘၢန့ၣ်, ပဝံပကလၤ ပဒူၣ်ဖိထၢဖိ ပပဒံၣ်ပဖိပဖိပလံၤလၢခံန့ၣ် ကထံၣ်န့ၢ်တၢ်ဂ့ၤတၢ်ဝါလၢပဃိလီၤ. တလိၣ်ဘၣ်ကိၢ်ဘၣ်ဂီၤဘၣ်ဘၣ်ဒဲး. အဃိန့ၣ် တၢ်လၢတၢ်အၢတၢ်သီန့ၣ် ပှၤမၤဝဲန့ၣ် ပှၤထံၣ်ဝဲချ့, တၢ်အၢတၢ်ဂ့ၤတၢ်ဝါန့ၣ် နမၤတဘျီဃီ နတထံၣ်တဘျီဃီဘၣ်. ဟဲက့ၤတဲသကိးတၢ်ဒီဖိဘၣ်ခံဂၤန့ၣ် ဟဲက့ၤဒီးဟဲက့ၤ, ဟဲက့ၤဒီးပမ့ၢ်တဲလၢအဖုၣ်န့ၣ် ပှၤဟဲက့ၤဝဲတုၤမးလၢဒူသဝီနၤ, ဟဲက့ၤဝဲတုၤလၢဒူသဝီန့ၣ်, ပှၤ အမါဒ်သူၣ်ခုသးခုနၤ, အဝၤဒ်ပှၤလဲၤဒီးဒ်လီၤမၢ်ဒီးဒီနွံဘျဲၣ်ဘျဲၣ်ညါနၤဧၢ, အါ ထံၣ်က့ၤဝဲအဝၤဟဲက့ၤအဖိခွါက့ၤန့ၣ် တၢ်သူၣ်ခုသးခုဝဲဒိၣ်ကတၢၢ် တဘျီန့ၣ်ဒီး တၢ်တဲဝဲပှၤနၤတုၤလၢ အသုသ့ၣ်ဒီဖိဘၣ်ခံဂၤန့ၣ် လဲၤစ့က့ၤဝဲဘီၣ်သိၣ်ဝံၤန့ၣ်, တၢ်ဂ့ၢ်တၢ်ကျိၤတရၢန့ၣ် ဟူထီၣ်သါလီၤတဝီဒီဖျၢၣ်ယၤ, ဟူထီၣ်သါလီၤတဝီဒီဖျၢၣ်န့ၣ် ပှၤပှၤဒူဖိတဝီဖိန့ၣ် ပှၤကးသံကွၢ်ဘၣ်ဃးလၢတၢ်ဂ့ၢ်တၢ်ကျိၤတရၢန့ၣ် ပှၤသုသ့ၣ်ဒီးတဲဝဲက့ၤလီၤ. တဘျီန့ၣ် ပှၤသူၣ်ခုသးခုနၤအံၤ, တဘျီညါမ့ၢ်တဲယၤန့ၣ်ဃုအီၤတၢ်ဒ်ပူၤပူၤဖျဲးဖျဲးလံ, တဘျီဘျီန့ၣ် တၢ်တဲဝဲပှၤလၢတဝီခိၣ်ဃၢၤတဝီလၢအဂုၤအဂၤနာ်က့န့ၣ် ပှၤသူၣ်ခုသးခုဝဲက့ၤလီၤ. ပှၤပာ်ပနီၣ်ဝဲလၢပှၤဘၣ်ဃးလၢပအိၣ်တၢ်လီၢ်တၢ်ကျဲတရၢန့ၣ် မိၤဆိကၠီၤဒူဒၣ်ဖိခွါန့ၣ် မိၤဆိဒိၣ်ကတၢၢ်လီၤ. တၢ်အူတၢ်ပီဒ်တကျၢၤဘၣ်, တၢ်ဂ့ၤတၢ်ဝါဒ်တအိၣ်လၢအဂုၤအဂၤနီတမံၤဘၣ်. ဘၣ်ဆၣ်သနာ်က့န့ၣ် ဘီၣ်သိၣ်တရၢန့ၣ် မၤဝဲနၢၤလီၤ. ခီဖျိလၢသုသ့ၣ်န့ၣ် ကဲဝဲပှၤဂ့ၤပှၤဝါအဃိဒီး တၢ်ဂ့ၤတၢ်ဝါကစၢ်န့ၣ် အတၢ်အံးတၢ်ကွၢ်လီၤ. ဒီးပမ့ၢ်တဲလၢအဖုၣ်န့ၣ်န့ၣ် အသုသ့ၣ်န့ၣ် အိၣ်က့ၤဝဲကန့ၣ်န့ၣ် ဃုအီၣ်ဃာ်တၢ်လၢခံတလိၣ်လၢတၢ်ကိၢ်တၢ်ဂီၤလၢအသုသ့ၣ်ဂီၤလၢၤဘၣ်. ဒီးမ့မ့ၢ်လၢမိၤဆိကၠီၤဒူန့ၣ် အိၣ်ဝဲဒီးဖျိဝဲတုၤလၢအကစိၤကတၢၢ်ဒီးအဖိခွါန့ၣ် တၢ်တဲဝဲထီၣ်က့ၤဝဲမိၤဆိဖးဒိၣ်လၢအလီၢ်န့ၣ်လီၤ. အဃိန့ၣ်ဒီး အသုသ့ၣ်န့ၣ်ဒီး အိၣ်က့ၤဝဲလၢခံဒီးတုၤလၢက့ၤဝဲလၢအကစိၤကတၢၢ်ဖီကတၢၢ်ကိးကၠိကိးဃာ်န့ၣ်လီၤ. ဒီးကတၢၢ်ဝဲဒၣ်ဖဲန့ၣ်လီၤ. အဃိန့ၣ်နီၢ်ကဲနီၢ်ဒီပုၢ်ဒီဝဲၢ်သ့ၣ် ပှၤဒိကနၣ်တၢ်ဖိသ့ၣ်တဖၣ် မ့ၢ်ဘၣ်ဃးလၢမိၤဆိဖးဒိၣ်စီၤဒူ, မိၤဆိဖးဒိၣ်စီၤဒူဒုး အဂ့ၢ်အကျိၤဒုးကတၢၢ်ဝဲဒၣ်ဖဲလီၤ. အဃိန့ၣ်ဒီးမ့ၢ်တၢ်တဲဖိတဖျၢၣ်န့ၣ် မ့ၢ်ပှၤကနၣ်ဝဲမုာ်ဧါ, တမုာ်ဧါဒီးယတသ့ၣ်ညါဘၣ်. အိၣ်ဒၣ်လၢပှၤဒိကနၣ်တၢ်ဖိအစုပူၤလီၤ. မ့မ့ၢ်လၢယၤယဂီၢ်ဒီးယကနၣ်ဖးမုာ်ညါ, ဘၣ်ဆၣ်သနာ်က့ဒီးယတဲတၢ်န့ၣ် အစ့ၣ်တပံးအါဘၣ်နၤဧၢ အဝဲတၢ်ကိၢ်, တၢ်ကိၢ်အဃိန့ၣ်ဒီး ပှၤထးခိၣ်ဘ့ၣ်န့ၣ် ကဖိထီၣ်ပျံၤန့ၣ် ကဖိထီၣ်လီၤဘျုး ပှၤဘျီဒ်န့ၣ်တဲတၢ်လၢပျၢၤလီၤအစ့ၣ်တပီပံးအါဘၣ်. တၢ်မ့ၢ်သးဒီး ပှၤကနၣ်တၢ်ဖိဒီးကနၢ်ပၢၢ်စၢၤ တမံၤဂ့ၤတမံၤဂ့ၤ ပတၢ်ဆၢကတီၢ်တဒုဘၣ်ဃးလၢမိၤဆိတဖျၢၣ်ဒုး အိၣ်ဒၣ်ပှဲၤလီၤ. စံးဘျုးစံးဖှိၣ်ပှၤကနၣ်တၢ်ဖိကိးဒံကိးဂၤဒဲး လၢနသုကနၣ်တၢ်တဲ ဒီးဟ့ၣ်ဂံၢ်ဘါ ဒီးတဲတၢ်မ့ၢ်လီၤတိၢ်လီၤတဲာ် ကမူၤကမၣ်တလၢကၠီပှၢ်ပူၤဒီးဝံသးစူၤလီၤ. တၢ်ဂ့ၢ်တၢ်ကျိၤတရၢဒုးကဲဝဲဒၣ်အပူၤကွံာ်လၢညါလၢပျၢၤဖးယံာ်လံ ပှၤတလိၣ်ဘၣ်နးဘၣ် ပာ်ကဲဒ်သိးလၢတၢ်တဲမုာ်နၤန့ၣ်ဝံၤလီၤ. တၢ်ပှၤတဲန့ၣ် ယန့ၣ်ယပာ်တဲယၤန့ၣ်က့ၤလီၤ. အဃိန့ၣ်ဒီးယတဲတၢ်ဒုးကလီၤတိၢ်လီၤတဲာ်ဝဲအိၣ်လီၤ. မ့ၢ်လီၤတိၢ်လီၤတဲာ်ဒီးဝံသးစူၤလီၤ. အဃိန့ၣ်ဒီး ပှၤလၢဟ့ၣ်ဂံၢ်ဘါဝဲစီၤပိာ်ယီၤမုၢ်တရၢန့ၣ် ပကဘၣ်အိၣ်ခိးလၢနီၢ်မုၢ်မ့ၢ်ထီၣ်ကဒီးသီတနံၤလီၤ. လၢမုၢ်ဟါထီၣ်မး ယကပျၢ်နသုလၢန့ၣ် အဃိန့ၣ်ဒီး တကတီၢ်ညါဒုးပတၢ်ဆၢကတီၢ်မ့ၢ်ဒၣ်ပှဲၤလီၤ. မ်တၢ်ထံတၢ်တီကစၢ်ကအံၤသုကွၢ်သုကိးဒံကိးဂၤဒဲး, အဝဲန့ၣ်မ့ၢ် subscribe တၢ်ဆၢဂ့ၤဆၢဝါဘၣ်နသုကိးဒံနီၢ်ဂၤဒဲးလီၤ. Bye bye, I love you, bye bye လီၤနီၤ.